လၢဟ့ၣ်ပှၤတၢ်ဆၢကတီၢ် ဟ့ၣ်ပှၤတၢ်ခွဲးယာ် လၢပအိၣ်ဘၣ်ဒ်လၢကစၢ်မဲာ်ညါ လီၤဆီဒၣ်တၢ်တနံၤအံၤလၢမ့ၢ်ဝဲဒၣ်မုၢ်ခီၣ်ထံးအနံၤန့ၣ် ပအိၣ်ဒီးတၢ်မၤသကိး ပအိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ်သ့ၣ်တဖၣ်အဒိၣ်ကတၢၢ် ပစံးဘျုးဘၣ်လၢာ်ဒိၣ်ခရံာ်တၢ်အိၣ်ဖှိၣ်လၢတနံၤအံၤ လၢမၤသကိးတၢ်ဒီးပှၤလၢ Dawn Prayer တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. သးခုဒိၣ်မးစ့ၢ်ကီးလၢပအိၣ်ဒီးပဒီပုၢ်ဝဲၢ်လၢပှၤမၤသကိးတၢ်သ့ၣ်တဖၣ်လီၤ. တချုးလၢပလဲၤဒ်လၢတၢ်ဘူၣ်တၢ်ဘါ ဒီးတချုးဒ်လၢပလဲၤဒ်လၢ တၢ်စးထီၣ်ပတၢ်ဘူၣ်တၢ်ဘါဒံးဘၣ်ဒီးအဆိကတၢၢ်န့ၣ် ပကဆၢဂ့ၤသကိးပကစၢ်ခရံာ် လၢအိၣ်ဒီးပှၤဒီးဒုးဖုသံနီၣ်ပှၤဒီးဟ့ၣ်ပှၤမုၢ်တနံၤလၢပကလဲၤသကိးတၢ်ဒီးအီၤ လၢအဝဲတၢ်ဘျုးပတၢ်ဖှီၣ်အဖီလာ်န့ၣ် ပကဆၢဂ့ၤအီၤသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးလၢတၢ်သူၣ်အိၣ်သးအိၣ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဖးထီၣ်လံာ်စီဆှံတဆၢ ဒီးပဃ့ကညးဘၣ်လၢသရၣ်လၢမူခိၣ်ဝဲဒၣ် ကဘါထုကဖၣ် သရၣ်မုၣ်လၢခိၣ်မူ ကဘါထုကဖၣ်လၢတၢ်အိးထီၣ်တၢ်ဘါန့ၣ်လီၤ. မုၢ်တနံၤအံၤယွၤတ့လီၤဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. သရၣ်မုၣ်ကဘါထုကဖၣ်အိးထီၣ်န့ၢ်ပှၤ တၢ်ဘူၣ်တၢ်ဘါလၢတၢ်ကွဲမုာ်ကစၢ်ယွၤလီၤ. ပၢ်သးဘိယွၤအလီၢ်မူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်မး, အဘူးကတၢၢ်တနၤညါအံၤ ကစၢ်ဆိၣ်ဂ့ၤပှၤ ကစၢ်ဖှိၣ်မံပှၤ, ပမ့ၢ်ဘၣ်မုာ်မုာ်ခုၣ်ခုၣ်ပၢၢ်ထီၣ်လၢဂီၤ, ပပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပချုးန့ၢ်ဘၣ်ကဒီးဝဲဒၣ်မုၢ်တနံၤအံၤ, မ့ၢ်စ့ၢ်ကီးဝဲဒၣ်ကစၢ်မုၢ်နံၤခီၣ်ထံးစီဆှံ လၢပဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဒိးသန့ၤထီၣ်ပသး ဒီးပာ်စီဆှံဒီးပသးလၢကစၢ်ယွၤဂီၢ်ထံးမဲာ်ညါန့ၣ်လီၤ. ဒီးလၢမုၢ်ဂီၤကတီၢ်နၣ်ရံၣ်အံၤန့ၣ် ပအိၣ်ဒီးဂဲၤထၢၣ်သၢတၢ်ဘူၣ်တၢ်ဘါ တၢ်ထုကဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ပကွဲမုာ်ဆိနၤလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ခီၣ်ထံးခၢၣ်သးကတၢၢ်ကလဲၤဝဲသးဂ့ၤဘၣ်ဂီၢ် သးကညီၤဆိၣ်ဂ့ၤမၤစၢၤန့ၣ်တက့ၢ်. ဒ်န့ၣ်အသိး တၢ်ဟ့ၣ်ဂံၢ်ဘါလၢကသီၣ်ထီၣ်လၢမုၢ်ဂီၤကတီၢ်နၣ်ရံၣ်အံၤမ့ၢ်ဂ့ၤ, တၢ်ဃ့သူၣ်က့ၣ်က့ၤညါလၢကသီၣ်ထီၣ်လၢမုၢ်ဂီၤကတီၢ်နၣ်ရံၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကသီၣ်ထီၣ်လၢမုၢ်ဂီၤကတီၢ်နၣ်ရံၣ်မ့ၢ်ဂ့ၤ, ကမ့ၢ်တၢ်ဟဲခီဖျိသးလၢကစၢ်, ဒီးကစၢ်ကလူလီၤရၤလီၤတၢ်ဆိၣ်ဂ့ၤဆိၣ်ဝါ ဒီးပကဒိကနၣ်အီၤဒီးစိာ်မူစိာ်ဂဲၤလၢပသးလၢာ်ဘံၣ်ဘၣ်ပူၤ, ပကဒိကနၣ်အီၤစိာ်မူစိာ်ဂဲၤအီၤခါဆူမဲာ်ညါလၢပတၢ်အိၣ်မူအပူၤ, သးကညီၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး လၢပတၢ်ဘူၣ်ထီၣ်ဘါထီၣ်နၤလၢမုၢ်ဂီၤကတီၢ်နၣ်ရံၣ်အံၤ, internet connection သ့ၣ်တဖၣ်ကဘၣ်လီၤဘၣ်ဆါဝဲ, ဒ်န့ၣ်အသိး ပစဲးဖီကဟၣ်လၢကဘၣ်တၢ်သူအီၤစွဲသ့ၣ်တဖၣ်စ့ၢ်ကီး ကဘၣ်လီၤဘၣ်ဆါဝဲအီၤကစၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဆၢကတီၢ်လၢအိၣ်လီၤတဲာ် ပဒိးပၢလီၤလၢနစုပူၤ, အံးထွဲကွၢ်ထွဲပှၤန့ၣ်တက့ၢ်. လၢခရံာ်မံၤဃိဃံကစၢ် ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် ပပုၢ်ဒ့မုၣ်သရၣ်မုၣ်လၢခိၣ်မူလၢအဝဲဒၣ် အိးထီၣ်န့ၢ်ပှၤတၢ်ဘူၣ်တၢ်ဘါအံၤခီဖျိလၢတၢ်ကွဲမုာ်ကစၢ်ယွၤလီၤ. ပကွဲမုာ်ပှၤကိးဂၤဒဲးတၢ်သးအဲၣ်တံၢ်ဒုး ပဝဲသ့ၣ်တဖၣ်သးဘၣ် Glory be to God the Father 140 ပဝဲလၢသးဝံၣ်ဘၣ် အါတက့ၢ်ဒ်ပသးဝံၣ်ဘၣ်လီၤမး. မၤလၤကပီၤယွၤသၢဂၤတဂၤဃီ အမိၢ်ကဆှၢဘၣ်လၢတၢ်ဒ့ ဒီးပဝဲသ့ၣ်တဖၣ်လၢ ပကစံးထီၣ်ပတြၢၤကစၢ်သ့ၣ်တဖၣ် စံးထီၣ်ပတြၢၤသ့မ့ၢ်ဂ့ၤ, တနီၤနီၤဒုးကဘၣ်နၢ်ပူၤကၢဝါကိးဝဲဒၣ်သ့ၣ်တဖၣ်စ့ၢ်ကီး ကဲထီၣ်သးဝံၣ်စံးထီၣ်ပတြၢၤသကိးကစၢ်ယွၤ မၤလၤကပီၤယွၤသၢဂၤတဂၤဃီ 143 ဆၢ ပစံးထီၣ်ပတြၢၤသကိးကစၢ်ယွၤ ပှၤလၢသူၣ်ဝံၣ်သးဆၢသ့ၣ်တဖၣ် ဟဲထီၣ်သးဝံၣ်ဒီးဆှၢသကိးယွၤအပှၤမုၢ်လၢတၢ်သူၣ်ဝံၣ်သးဆၢန့ၣ်တက့ၢ်. စံးဘျုးကစၢ်ယွၤ, ဒီးပစံးဘျုးဘၣ် ပပှၤမၤသကိးတၢ်သရၣ်သရၣ်မုၣ်သ့ၣ်တဖၣ် လၢတၢ်ဆှၢသကိးယွၤအပှၤမုၢ်ဒီးတၢ်စံးထီၣ်ပတြၢၤသကိးကစၢ်ယွၤအံၤ လၢတဂီၤညါအံၤထါသးဝံၣ်အဃိန့ၣ်လီၤ. ဒီးပသးခု လၢပအိၣ်ဒီးပသးအံၤဘၣ်တၢ်သးဝံၣ်တယုၢ်တဂီၤတဂီၤတဂီၤ, တနံၤအံၤတုၤလၢ 140, ဒီးမ့ၢ်စ့ၢ်ကီးတၢ်သးခု လၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီး လၢပသးဝံၣ်ဘၣ်တၢ်သးဝံၣ်တဘိးမကၢ် ဒိကနၣ်စၢ်လွဲလိာ်, ဒိကနၣ်စၢ်ယွၤပတသးဝံၣ်လၢတၢ်ဖီခိၣ်လၢပသးဝံၣ်ဘၣ်ကီန့ၣ်, ဆိဒီးကန့ၣ်ဟးဒ်ပသးဝံၣ်တယုၢ်ဝံၤတယုၢ်တယုၢ်ဝံၤတယုၢ်အဃိမ့ၢ်တၢ်ဆိၣ်ဂ့ၤဖးဒိၣ်န့ၣ်လီၤ. ပစံးဘၣ်စ့ၢ်ကီးမိၢ် လၢဆှၢပှၤ လၢတၢ်ဒ်စ့ၢ်ကီးန့ၣ်လီၤ. တနံၤအံၤပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢကဆှၢပှၤလၢကစၢ်အကလုၢ်ကထါ, ဒီးပစံးဘၣ်လၢၢ်ဒိၣ်ခရံာ်တၢ်အိၣ်ဖှိၣ်လီၤ. တၢ်ကီတၢ်ခဲဒုးအိၣ်လၢ line connection ပထံၣ်ပဒီပုၢ်ဝဲၢ်သဘျုးဂၤသ့ၣ်တဖၣ်တဲဒၣ် ခဲအံၤဘျီန့ၣ် ပဃုသုတဘၣ်လၢၤဘၣ်. ပဝဲစ့ၢ်ကီးပတဲအီၤလီၤ, ပမၤအီၤလီၤ, ဘၣ်ဆၣ် ပဝဲနာ်က့တဘၣ်သုတဲလၢသုဃုဘၣ်, ပဃုလီၤပသးဒၣ် တဘျီဘျီတဘၣ်လၢ line ဖီခိၣ်ဘၣ်လီၤ. အဃိန့ၣ် တၢ်ကီတၢ်ခဲအိၣ်ဝဲဒၣ်လၢ line connection သ့ၣ်တဖၣ် ကိးဝဲဒၣ်တနီၤနီၤလီၤ. ဒီးမၤကတနံၤ လဲၤဖျီတၢ်လၢဝ့ၢ်တကူၣ်န့ၣ် ယထံၣ်မုၢ်ဂၤဖါတံၢ် တဘျုးဒ်တဘျုးဂၤလၢသးခုလၢဘူၣ်သကိးဘါသကိးဘၣ်တၢ်ဒီးပှၤဒီးစံးဘျုးစ့ၢ်ကီးကစၢ်ယွၤလၢ ခီဖျိလၢအဝဲသ့ၣ်တဖၣ်သူၣ်က့သးပှၢ်လံဘၣ်ဆၣ် ခီဖျိလၢ Zoom meeting ခီဖျိလၢ line connection အဃိ ဘူၣ်သကိးဘါသကိးတၢ်ဒီးပှၤ ပစံးဘျုးအဝဲသ့ၣ်တဖၣ်ကိးဂၤဒဲး တမ့ၢ်လီၤထဲအဝဲသ့ၣ်တဖၣ်သးခုဟ့ၣ်မၤဘူၣ်မၤတီၢ်ဃုာ်ဒီး ပဝဲသ့ၣ်တဖၣ်အဃိ ပစံးဘျုးစ့ၢ်ကီး ယွၤအပှၤမုၣ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤလၢထံလီၢ်ကီၢ်ပူၤလၢတၢ်လီၢ်ယံၤ လၢထံဂၤကီၢ်ဂၤသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တနံၤညါအံၤပအိၣ်ဒီးသရၣ်ဒိၣ်ကဲဘျုးမူ လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးတနံၤညါအံၤလၢတၢ်ဟ့ၣ်ခီဟ့ၣ်နီၤ, ဒီးတၢ် ကစၢ်ကလုၢ်ကထါလၢကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢအီၤန့ၣ် ပအးလီၤက့ၤတၢ်ဆၢကတီၢ်လၢပသရၣ်ဒိၣ် အစုပူၤလၢာ်လၢာ်ဆ့ဆ့, လၢတနံၤညါအံၤကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ဒီးပကိးထီၣ်သကိးပသး လၢတၢ်တူၢ်လိာ်ကစၢ်ကလုၢ်ကထါ, ဒီးတိၢ်န့ၢ် ဒီးမူထွဲလၢပတၢ်လဲၤသကိးသး လၢပတၢ်မူဆူညါစ့ၢ်ကီးန့ၣ်တက့ၢ်. ဖံးက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢာ်လၢာ်ဆ့ဆ့ လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်သးတတူၢ်ဘၣ်သတးဒီး တတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. မုၢ်ဂီၤနၣ်ရံၣ်အံၤ သးအိၣ်မၤလိကစၢ်ယွၤအကလုၢ်ကထါ လၢခိၣ်တီမ့ၢ်ဝဲဒၣ် ယွၤဧၢ, ဆိၣ်ဂ့ၤဘၣ်ပထံပကီၢ်, ယွၤဧၢ, မၤဘျါက့ၤပထံပကီၢ်န့ၣ်လီၤ. ထါသးဝံၣ်အသီ 520 လၢအဆၢဖိ 31 န့ၣ် တဲဝဲဒၣ်, ဆိၣ်ဂ့ၤစ့ၢ်ကီး ပဒိၣ်ပပှၢ်, ပှၤလၢအကဲပခိၣ်, ပှၤလၢအဘၣ်တၢ်ပၢဘၣ်အီၤ, ပၢၤလၢစီၤပၤဖးဒိၣ်, အိကီၢ်ပယီၤပကီၢ်ပယီၤ, မ်ယွၤဆိၣ်ဂ့ၤဘၣ်နၤလီၤ. အဃိသတးဒီး ပမ့ၢ်ကွၢ်ကဒါက့ၤ ပကီၢ်လၢပအိၣ်လၢအပူၤတဘ့ၣ်အံၤန့ၣ် ပကထံၣ်ဘၣ်လၢတၢ်ဂီၤကွံာ်ကွးသ့ၣ်တဖၣ်အပူၤလီၤ. ပကီၢ်တဘ့ၣ်အံၤန့ၣ် အိၣ်ထဲအပူၤလီၢ်ပူၤကျဲလီၤ. စးလၢကချ့ၣ်ကီၢ် ဒီးယိၤကီၢ်, ဒီးလၢရခၢၣ်ကီၢ်, ဒီးတုၤလၢအဖီလာ်, ဒီးအခၢၣ်သးသ့ၣ်တဖၣ်န့ၣ် ပှၤတ့တၢ်ဂီၤအိၣ်ထဲအပူၤလီၤ. ဒီးတဲဝဲဒၣ် တစ်ယောက်တစ်ပေါက် တစ်ယောက်တစ်ပေါက်နဲ့ မြန်မာပြည်ကအပေါက်တွေချည်းပဲ, တ့လီၤဝဲဒၣ်ဒ်သိးဒီး ပကီၢ်တဘ့ၣ်အိၣ်ထဲအပူၤလီၢ်ပူၤကျဲလီၤ. ဒ်န့ၣ်အသိး တ့လီၤဝဲဒၣ်ပကီၢ်တဘ့ၣ် ဘၣ်တၢ်စၢဃာ်အီၤ, ဒီးပှၤအိၣ်တဖုလၢကဒွဲၣ်ထီၣ်ဝဲဒၣ်ကီၢ်ဝဲအံၤ, ဒီးပှၤအိၣ်တဖုလၢကနီၤလီၤအသး လၢနၤန့ၣ်နဘၣ်ဟံးထဲအံၤ ယၤန့ၣ်ယဘၣ်ဟံးထဲအံၤလီၤ. အဃိသတးဒီး လၢတၢ်လီၢ်အဂၤတတဲဘၣ်, လၢပအိၣ်တၢ်လီၢ်ဖဲအံၤန့ၣ် နမ့ၢ်ဟးထီၣ်န့ၣ် ကျဲအိၣ်ကပိၤသ့ၣ်တဖၣ်, တိၤသ့ၣ်တဖၣ်, မ့ၣ်အူဖးဆါသ့ၣ်တဖၣ်, ဟးဂူာ်ဟးဂီၤ, လီၤပှီၢ်လီၤဟိ, ဒီးပဆိကမိၣ်လၢပသး တၢ်အံၤ တၢ်မုာ်ကအိၣ်ထီၣ်, ကျဲကဂ့ၤထီၣ်, မ့ၣ်အူဖးဆါကအိၣ်ထီၣ်က့ၤအခါဆံးလဲၣ်. တၢ်သူၣ်ထီၣ်သ့ၣ်တဖၣ်, တိၤသ့ၣ်တဖၣ်, လီၤပှီၢ်ဝဲ, ကၢ်ဝဲ, သဘှံးဝဲ, ဒီးတၢ်ခဲလၢာ်ဟးဂူာ်ဟးဂီၤလီၤ. တမ့ၢ်ထဲလၢ ပတၢ်လီၢ်တၢ်ကျဲဖဲအံၤဘၣ်, တၢ်လီၢ်တဘျုးခါသ့ၣ်တဖၣ်စ့ၢ်ကီး လီၤပှီၢ်လီၤဟိလီၤ. အဃိသတးဒီး လၢတဂီၤညါအံၤ တၢ်လူလီၤအးလီၤသးလၢကစၢ်ယွၤအမဲာ်ညါ, တၢ်ဂၢ်လီၤအးလီၤသးလၢကစၢ်ယွၤအမဲာ်ညါ, တၢ်တလ့ၢ်လီၤပကျဲကပိၤလၢကစၢ်ယွၤအဂီၢ်ထံးန့ၣ်, တၢ်အိၣ်ဘၣ်လၢကစၢ်ယွၤအကလုၢ်ကထါ, ယွၤဧၢ, ဆိၣ်ဂ့ၤပထံပကီၢ်, ယွၤဧၢ, မၤဘျါက့ၤပထံပကီၢ်တက့ၢ်. ကစၢ်ယွၤလၢပဘူၣ်အီၤဘါအီၤန့ၣ် မ့ၢ်ကစၢ်ယွၤလၢအတ့လီၤတၢ်, တ့လီၤတၢ်ဝံၤဒီး တပာ်ကတၢၢ်ဝဲဘၣ်. အဝဲဒၣ်တ့လီၤဝဲဝံၤဒီး ဂံၢ်စၢ်ဝဲဒၣ် ပှၤတဂၤဘၣ်တဂၤ, ပှၤတဒူၣ်ဘၣ်တဒူၣ်, ဒူသဝီတဖျၢၣ်ဘၣ်တဖျၢၣ်, တၢ်အိၣ်ဖှိၣ်တဖုဘၣ်တဖု, ဝ့ၢ်တဝ့ၢ်ဘၣ်တဝ့ၢ်, ထံကီၢ်တကီၢ်ဘၣ်တကီၢ်, ဒီးပဟီၣ်ခိၣ်အံၤန့ၣ် ယွၤအဲၣ်အီၤ, ယွၤသးစဲအီၤ, ဒီးယွၤကဟုကယာ်အီၤ, ယွၤကွၢ်အီၤထီဘိလၢ မုၢ်ဆါဆဲးလၢမုၢ်နၤန့ၣ် လံာ်စီဆှံပာ်ဖျါန့ၢ်ပှၤ ယွၤအကလုၢ်ကထါန့ၣ်လီၤ. အဃိသတးဒီး လၢယွၤအကလုၢ်ကထါအဂီၢ်န့ၣ် ပကမၤလိသကိးကစၢ်ယွၤအကလုၢ်ကထါအံၤ ကဖးဖျါထီၣ်ခံတီၤန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ ဝံယိၤၡ့အဆၢဒိၣ် 4 အဆၢဖိ 1 တုၤလၢ 3 န့ၣ်လီၤ. ကနၣ်ယွၤအကလုၢ်ကထါတက့ၢ်, ပှၤအံၣ်စရ့လးဖိသ့ၣ်ဧၢ, အဂ့ၢ်ဒ်အံၤ, ယွၤအိၣ်ဒီးတၢ်လိာ်ကွီၤဒီးပှၤကီၢ်ဖိလီၤ. အဂ့ၢ်ဒ်အံၤ, တၢ်မ့ၢ်တၢ်တီမ့ၢ်ဂ့ၤ, တၢ်ဘျုးတၢ်ဖှိၣ်မ့ၢ်ဂ့ၤ, တၢ်သ့ၣ်ညါယွၤမ့ၢ်ဂ့ၤ, တအိၣ်ဘၣ်လၢကီၢ်ပူၤန့ၣ်ဘၣ်. အိၣ်ထဲဆိၣ်တၢ်, ဒီးကတိၤတၢ်ကဘျံးကဘျၣ်, ဒီးမၤသံပှၤကညီ, ဒီးဟုၣ်တၢ်, ဒီးတၢ်အဲၣ်ဘၢမါအဲၣ်ဘၢဝၤလီၤ. မၤဘၢၣ်ဖျိတၢ်, ဒီးတၢ်သွံၣ်ဘၣ်လၢတၢ်သွံၣ်လီၤ. မၤသးဒ်န့ၣ်ဒီး ကီၢ်န့ၣ်ကသူၣ်အုးသးအုး, ဒီးကယဲၢ်ပှၤလၢအအိၣ်ဝဲဆိးဝဲလၢအပူၤ အသးကလီၤဘှါ, ဒီးဆၣ်ဖိကီၢ်ဖိလၢပှၢ်လၢ်ကျါ, ဒီးထိၣ်ဖိလံၣ်ဖိလၢမူကပိာ်လိၤ, ဒီးတၢ်ကဟံးထီၣ်ကွံာ်စ့ၢ်ကီး ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤလီၤ. အဃိသတးဒီး မ့ၢ်ကပတဲ ကစၢ်ယွၤလၢပဘါအီၤ ပသန့ၤပသးလၢအီၤန့ၣ် အဝဲမ့ၢ်ယွၤတဂၤလၢအကွၢ်ဝဲဒၣ်ပကီၢ်, ယွၤတဂၤလၢအကွၢ်လီၤကီၢ် အဖိအလံၤအိၣ်ဆိးအလီၢ်ထီဘိန့ၣ်လီၤ. ဖဲလၢလံာ်စီဆှံလၢယဖးဖျါထီၣ်န့ၣ် ကစၢ်ယွၤကတိၤတၢ်ခီဖျိလၢဝံယိၤၡ့, ဒီးကစၢ်ယွၤကွၢ်လီၤကီၢ်ဒီး တဲဝဲဒၣ် ကီၢ်န့ၣ် တၢ်မ့ၢ်တၢ်တီတအိၣ်ဘၣ်, ကီၢ်န့ၣ် ပှၤသ့ၣ်ညါတၢ်ဘျုးတၢ်ဖှိၣ်တအိၣ်ဘၣ်. အခီပညီန့ၣ် တဂၤဒီးတဂၤ ပှၤကတဲလီၤပှၤသးလၢတၢ်ဘျုးမ့ၢ်ဂ့ၤ, ပှၤကတဲကစၢ်ယွၤဧၢတၢ်ဘျုးမ့ၢ်ဂ့ၤန့ၣ် ကစၢ်ယွၤကွၢ်လီၤတအိၣ်ဘၣ်. ဒီးတၢ်သ့ၣ်ညါယွၤမ့ၢ်ဂ့ၤနာ်က့ တအိၣ်ဘၣ်. ဒီးပမ့ၢ်ကွၢ် တၢ်လၢတအိၣ်သ့ၣ်တဖၣ်န့ၣ် ကစၢ်ယွၤကွၢ်လီၤဒီးသ့ၣ်ညါဝဲလီၤ. ဒီးတၢ်လၢအအိၣ်သ့ၣ်တဖၣ်လၢကစၢ်ယွၤထံၣ်မနုၤလဲၣ်. တဲဝဲဒၣ် အိၣ်ထဲဆိၣ်တၢ်လီၤ. တနံၤညါအံၤန့ၣ် ပထံပကီၢ်ပူၤအံၤန့ၣ် ယကနၣ် ပှၤကတဲကစၢ်ယွၤတၢ်ဘျုးအီၤန့ၣ် ထဲလဲၣ်ဒုးတသ့ၣ်ညါဘၣ်. မ့မ့ၢ်တၢ်ဆိၣ်အီၤန့ၣ် အိၣ်ဝဲဒၣ်လၢပကီၢ်ပူၤအါမးလီၤ. ပမ့ၢ်ကွၢ်ပှၤလၢအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် လီၤလီၤဆီဆီ မ့ၣ်အူဖးဆါ, ပတကွၢ်လၢတၢ်အဂၤဘၣ်. ပှၤမၤမ့ၣ်အူဒီး မ့ၣ်အူဟဲပံာ်, နမ့ၢ်သးကမၤတၢ်ဒီးဟဲပံာ်ဟဲပံာ်ဒီး ပှၤကဆိၣ်မးတၢ်လၢအဖျိအဖျါဒီးကအိၣ်, ပှၤကဆိၣ်မးတၢ်လၢပှၤသးပူၤဒီးကအိၣ်လီၤ. ပကီၢ်အံၤန့ၣ် ပှဲၤမးဒီးတၢ်ဆိၣ်တၢ်ထုလီၤ. ဒ်န့ၣ်အသိး တၢ်တတီတလိၤဒီးတၢ်ကဘျံးကဘျၣ်လီၤ. ပမ့ၢ်ကွၢ် ပတၢ်လဲၤကျဲပသ့ၣ်ညါလီၤ. စးလၢပအိၣ်လၢတၢ်လီၢ်တတီၤဘၣ်တတီၤပဟးန့ၣ် တၢ်တတီတလိၤတၢ်ကဘျံးကဘျၣ်သ့ၣ်တဖၣ် ပဝဲပှၤကညီမး ပမ့ၢ်သ့ၣ်ညါန့ၣ် ကစၢ်ယွၤကွၢ်လီၤဒီးသ့ၣ်ညါဝဲလီၤ. ဒီးတၢ်မၤသံပှၤကညီဒီး ပမ့ၢ်ကွၢ် ယံာ်ထီၣ်ယံာ်ထီၣ် ပကီၢ်တဘ့ၣ်အံၤအပူၤန့ၣ် ပှဲၤမးဒီးတၢ်မၤသံမၤဂီၤလိာ်သး ကစၢ်ယွၤထံၣ်ဝဲဒၣ်လီၤ. ဒ်န့ၣ်အသိးဟုၣ်တၢ်လီၤ. တုၤလၢတၢ်ဘျုးတၢ်ဖှိၣ်တအိၣ်, တၢ်တတီတလိၤတအိၣ်, တၢ်သ့ၣ်ညါယွၤတအိၣ်တၢ်ဘျီန့ၣ် တၢ်တကူတလၢအိၣ်ထီၣ်ဝဲလီၤ. ဒီးတၢ်တကူတလၢမ့ၢ်အိၣ်ထီၣ်န့ၣ် တၢ်ဟုၣ်တၢ်ဘျၣ်တၢ်န့ၣ် ကအါထီၣ်ဝဲဒၣ်လီၤ. ဒ်န့ၣ်အသိး တၢ်အဲၣ်ဘၢမါအဲၣ်ဘၢဝၤသ့ၣ်တဖၣ် အါထီၣ်ဝဲဒၣ်န့ၣ်လီၤ. မုၢ်မဆါတနံၤအံၤလၢပအိၣ်ပတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပဒူဖိသဝီဖိပတၢ်အိၣ်ဖှိၣ်ဖိသ့ၣ်တဖၣ် ဖံးအီၣ်မၤအီၣ် တၢ်ကီတၢ်ခဲအိၣ်ဒီး ဘၣ်လဲၤဖံးလဲၤမၤတၢ်လၢတၢ်လီၢ်အဂုၤအဂၤလီၤ. ဒီးတနီၤန့ၣ် လဲၤမၤတၢ်လၢန့ၣ်န့ၣ် ဝါန့ၣ်လဲၤမၤတၢ်ဒီး ဆီဟံၣ်ဆီဃီလၢန့ၣ် မါစ့ၢ်ကီးအိၣ်တ့ၢ်ဆီဟံၣ်ဆီဃီလံအံၤ, မါလဲၤမၤတၢ်ဒီးမါဆီဟံၣ်ဆီဃီလၢန့ၣ် ဝါအိၣ်တ့ၢ်ဒီးဆီဟံၣ်ဆီဃီလၢအံၤ, တၢ်ဒ်န့ၣ်တကလုာ်န့ၣ် အါထီၣ်မး, တၢ်အဲၣ်ဘၢမါအဲၣ်ဘၢဝါတကလုာ်စ့ၢ်ကီးအါထီၣ်ဝဲဒၣ်, ဒီးတကးဒံးဘၣ်န့ၣ် ဖိလံၤသ့ၣ်တဖၣ်စ့ၢ်ကီးအိၣ်လၢယၤ ဒုက္ခရောက်လီၤ. ပှဲၤမးပမ့ၢ်သ့ၣ်ညါထဲအံၤန့ၣ် ကစၢ်ယွၤကွၢ်လီၤ လၢဝံယိၤၡ့အစိၤသ့ၣ်ညါဝဲဒီး ခ့ယဲၢ်ၡူးန့ၣ် သ့ၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ် အိၣ်ထဲတၢ်ဘၢၣ်ဖျိတၢ် ဒီးတၢ်သွံၣ်ဘၣ်လၢတၢ်သွံၣ်လီၤ. မုၢ်မဆါတနံၤအံၤ ကစၢ်ယွၤကွၢ်လီၤဝဲဒၣ်ကီၢ်သ့ၣ်တဖၣ်, ဒီးတၢ်လၢအအိၣ် ဒီးတၢ်လၢတအိၣ်သ့ၣ်တဖၣ်န့ၣ် ထံၣ်မးဝဲဒၣ်ထဲတၢ်အၢတၢ်သီလီၤ. ခီပညီန့ၣ် ကွၢ်လီၤဝဲဒၣ် တၢ်လၢအအိၣ်န့ၣ် အိၣ်ထဲမ့ၢ်ကပတဲ ဆိၣ်တၢ် ကဘျံးကဘျၣ် မၤသံပှၤကညီ ဟုၣ်တၢ် အဲၣ်ဘၢမါအဲၣ်ဘၢဝါ ဘၢၣ်ဖျိတၢ် တၢ်သွံၣ်လၢတၢ်သွံၣ်လီၤ. ဒီးတကးဒံးဘၣ်န့ၣ် မ့ၢ်ကပတဲ တၢ်လၢအကွၢ်လီၤဝဲဒၣ်ထံၣ်ဝဲဒၣ် တၢ်မ့ၢ်တၢ်တီမ့ၢ်ဂ့ၤ တၢ်ဘျုးတၢ်ဖှိၣ်မ့ၢ်ဂ့ၤ တၢ်သ့ၣ်ညါယွၤမ့ၢ်ဂ့ၤတဲ တအိၣ်ဘၣ်လၢကီၢ်ပူၤဘၣ်. အဃိသတးဒီး တုၤလၢတၢ်အိၣ်ဒီးသးဒ်အံၤန့ၣ် ကစၢ်ယွၤတဲ သးကတရားစွဲလီၤ, သးကလိာ်ကွီၢ်လီၤ. တဲဝဲဒၣ် ကီၢ်န့ၣ်ကဘၣ်မနုၤလဲၣ်, ကီၢ်န့ၣ်ကသူၣ်အုးသးအုးလီၤ. ပဝဲပကီၢ်မုၢ်မဆါတနံၤအံၤ ပှၤမ့ၢ်သံကွၢ်ပှၤ တၢ်သးခုဒီးတၢ်သးအုးန့ၣ် ကအိၣ်ထဲတၢ်သးအုးမးလီၤ. ဒီးကယဲၢ်ပှၤလၢအိၣ်ဝဲလၢပူၤန့ၣ် လံာ်စီဆှံတဲလၢ အသးလီၤဘှါလီၤ. ဒီးဆၣ်ဖိကီၢ်ဖိလၢပှၢ်လၢ်ကျါ ထိၣ်ဖိလံၣ်ဖိလၢမူကပိာ်လိၤ တၢ်က့ၤထီၣ်ကွံာ်ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤလီၤ. ပမ့ၢ်ကွၢ်တုၤလၢကီၢ်ဝဲအံၤန့ၣ် တမ့ၢ်ထဲပှၤကညီဘၣ်, ဆၣ်ဖိကီၢ်ဖိဒ့ၣ်ဧိၤညၣ်ဧိၤလီၤ. လၢပသးစၢ်အခါ ပဃုအီၣ်ညၣ်ဆူၣ်ဒိၣ်မး, ဒီးပဃုအီၣ်ညၣ်ဖဲန့ၣ်န့ၣ် ပသ့ၣ်ညါဘၣ်လၢညၣ်တနီၤနီၤန့ၣ် နမၤန့ၢ်အီၤဒီးအိၣ်ထဲအပူၤလီၢ်ပူၤကျဲ, လီၤဂာ်ဒ်သိး cancer လီၤ. ဖဲန့ၣ်ဆၢကတီၢ်န့ၣ် ပှၤတဲလၢညၣ်ဆါသ့ၣ်တဖၣ်အါမးလီၤ. နအီၣ်ဒီးတဘူၣ်ဘၣ် နဘၣ်ယိၣ်လၢနကဆါလီၤ. အဝဲအံၤန့ၣ် ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤထံကျိပူၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် မ့ၢ်ကပတဲ တၢ်တသ့ၣ်ညါထူ တၢ်တသ့ၣ်ညါယွၤလၢကီၢ်ပူၤအဃိသတးဒီး တၢ်ဆိၣ်အၢဆိၣ်သီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လီၤ. လၢပှၤသးပှၢ်တဲဒၣ် ဘၣ်ပကထံၣ်ဘၣ်လၢညၣ်လၢ နဘၣ်ကွဲးထဲအဂီၤလီၤ. အဃိသတးဒီး နဘၣ်ဒိဃာ်အဂီၤလီၤ. နဘၣ်ပျၢ်ဖိလံၤလီၤ. ဘၣ်ဆၣ်သနာ်က့ ယွၤအဘျုးအဖှိၣ်အဃိသတးဒီး ကစၢ်ယွၤကတဲာ်ကတီၤက့ၤဒ့ၣ်ဧိၤညၣ်ဧိၤသ့ၣ်တဖၣ် လၢအပူၤဖျဲးဒီးတၢ်ဆူးတၢ်ဆါဒီး ပဝဲပသူၣ်ခုသးခုလၢပအီၣ်ဘၣ်ဒ့ၣ်ဧိၤညၣ်ဧိၤသ့ၣ်တဖၣ်လီၤ. အဃိသတးဒီး တနံၤညါအံၤယွၤကွၢ်လီၤကီၢ်ဒီးထံၣ်ဝဲဒၣ်ဒ်န့ၣ်လီၤ. အဃိသတးလၢကီၢ်အံၤသူၣ်အုးသးအုးန့ၣ် ကစၢ်ယွၤဃ့တၢ်လၢကီၢ်လၢအဆူးအဆါအံၤ ဃ့တၢ်လၢပအိၣ်ပှဲၤမံၤလဲၣ်. ပဝဲ ပဆီထံသီ တၢ်ထုကဖၣ်လၢ Don Prayer န့ၣ် တချုးလၢပဘါထုကဖၣ်န့ၣ် ပအိၣ်စ့ၢ်ကီးဒီး ပရူးခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 န့ၣ်လီၤ. တဲဝဲဒ်လဲၣ်, ယပှၤဂီၢ်မုၢ်လၢဘၣ်တၢ်ကိးလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. အဝဲအံၤန့ၣ် မ့ၢ်ကပတဲ ထံကီၢ်လၢအဆူးဆါတဘ့ၣ်, ထံကီၢ်လၢအအိၣ်ထဲအပူၤလီၢ်ပူၤကျဲ, ထံကီၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်သးအုး, တၢ်ဖှီၣ်တၢ်ယာ်ဝဲအံၤန့ၣ် ကစၢ်ယွၤကတိၤတၢ်ဒီးစီၤၡလိၤမိၣ်, ဒီးဃ့ဝဲဒၣ်တၢ်လွံၢ်မံၤ လၢပဝဲပှၤထံဖိကီၢ်ဖိအအိၣ်, ဃ့ဝဲဒၣ်တၢ်လွံၢ်မံၤလၢပဝဲပှၤကညီအအိၣ်န့ၣ်လီၤ. တၢ်လွံၢ်မံၤလၢပထံပကီၢ်ကဘျါက့ၤအဂီၢ်န့ၣ် ကစၢ်ယွၤဃ့တၢတမံၤန့ၣ် မ့ၢ်ဝဲဒၣ် တၢ်ဆီၣ်လီၤသးလီၤ. တၢ်ဆီၣ်လီၤသးလီၤ. အဃိသတးဒီး တၢ်လၢတၢ်ဆီၣ်လီၤသးအံၤန့ၣ် မ့ၢ်တၢ်ဘၣ်ယွၤအသးဒိၣ်မးန့ၣ်လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 9 တုၤလၢ 14 န့ၣ်, မ့မ့ၢ်ပှၤလၢအပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤအီၤ, ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီလီၤ. အဝဲအံၤမ့ၢ်ဝဲဒၣ် ပှၤဖၤရံၤၡဲဒီးပှၤဃ့သွဲခံဂၤ လဲၤဝဲလၢတၢ်ဘါထုကဖၣ်အလီၢ်, တဂၤန့ၣ်ပာ်ထီၣ်ထီအသး, တဂၤန့ၣ်ဆီၣ်လီၤအသးအဃိသတးဒီး ကစၢ်ယ့ၣ်ၡူးခရံာ်ဘၣ်အသး လၢအမ့ၢ်ဝဲဒၣ်တၢ်ဆီၣ်လီၤအသးန့ၣ်လီၤ. ဒ်န့ၣ်အသိး လံာ်လူၤကၣ် 18 အဆၢဖိ 14 န့ၣ် ပသ့ၣ်ညါလီၤ. ပှၤလၢအဆီၣ်လီၤအသးန့ၣ် ဘၣ်ဆိၣ်ဂ့ၤလီၤ. မ့မ့ၢ်ပှၤလၢအပာ်ထီၣ်ထီအသးဒုဒီး ကဘၣ်တၢ်ဆီၣ်လီၤအီၤလီၤ. အဃိသတးဒီး အဝဲအံၤန့ၣ် ပာ်ဖျါန့ၢ်ပှၤလၢကစၢၢ်ဒီခိၣ်စ့ၢ်ကီး ကစၢ်ယ့ၣ်ၡူးခရံာ်သိၣ်လိအပျဲၢ်အဘီၣ် လၢအပာ်ဖျါန့ၢ်ပှၤ ကန့ၢ်ဘၣ်သါထံဧိၤကီၢ်ဧိၤလီၤ. အခီပညီန့ၣ် လၢပယီၤကျိာ်ဒုးသူဝဲဒၣ် စိတ်နှလုံးနှိမ့်ချသောသူ အဃိသတးဒီး ပဝဲလၢအဆီၣ်လီၤသးသ့ၣ်တဖၣ် လၢယွၤအမဲာ်ညါန့ၣ်လီၤ. ပမ့ၢ်ကွၢ် လံာ်စီဆှံအပူၤန့ၣ် 1 ပ့းတရူးအဆၢဒိၣ် 5, 5 တုၤလၢ 6 န့ၣ် ပာ်ဖျါဝဲဒ်လဲၣ်. 1 ပ့းတရူးအဆၢဒိၣ် 5 ဒီး 5 တုၤလၢ 6 န့ၣ်, ဒ်န့ၣ်အသိး ပှၤလၢအသးစၢ်သ့ၣ်ဧၢ, ပာ်သုသးလၢပှၤသးပှၢ်သ့ၣ်အဖီလာ်တက့ၢ်. ဒီးသုဝဲခဲလၢာ် ပာ်လိာ်သုသးလၢသုဖီလာ်သကိးသကိး, ဒီးကူထီၣ်သိးထီၣ်တၢ်ဆီၣ်လီၤပသးတက့ၢ်. အဂ့ၢ်ဒ်အံၤ, ယွၤတြီဃာ်တၢ်ပာ်ထီၣ်ထီအသးဒီး ဟ့ၣ်လီၤတၢ်ဘျုးတၢ်ဖှိၣ်လၢ ပှၤလၢအဆီၣ်လီၤအသးလီၤ. အဃိသတးဒီး တနံၤညါအံၤန့ၣ် ပဝဲ မုၢ်မဆါတနံၤအံၤ ဘၣ်မနုၤတၢ်ဒုးတၢ်ယၤကဲထီၣ်လဲၣ်န့ၣ် မ့ၢ်လၢတဂၤဒီးတဂၤ ပဆီၣ်လီၤပသးတကဲဘၣ်. ယမ့ၢ်ဟ့ၣ်အဝဲအလီၢ်န့ၣ် ယသ့ခးကစၢ်ဒိၣ်မး, ဆီၣ်လီၤသးတကဲအဃိသတးဒီး အဝဲအံၤ ကစၢ်ယွၤဃ့တဲတခါလၢပထံပကီၢ်ကဘျါက့ၤန့ၣ် တၢ်ဆီၣ်လီၤသးန့ၣ်လီၤ. ခံခါတခါဒုဒီး ဃုယမဲာ်လီၤ. Seek my face, မ့ၢ်ကဆီၣ်လီၤအသး ဃုယမဲာ်. တၢ်လၢတၢ်ဃုကစၢ်အမဲာ်န့ၣ် မ့ၢ်တၢ်ဃုကစၢ်တၢ်ဘၣ်အသးလီၤ. ဒ်သိးပဘါထုကဖၣ် လၢကစၢ်ခရံာ်သိၣ်လိပှၤတၢ်ထုကဖၣ်န့ၣ် တဲဒၣ် ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢ. အခီပညီန့ၣ် ပာ်ဖျါန့ၢ်ပှၤလၢ တၢ်ကမၤအသးလၢဟီၣ်ခိၣ်ချၢဝဲအံၤစ့ၢ်ကီး မ့ၢ်ဝဲဒၣ်ပထံပကီၢ်လၢဟီၣ်ခိၣ်ချၢအံၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် ကမၤအသးဒ်လၢမူခိၣ်ကဘျါက့ၤအဂီၢ်န့ၣ် ပဘၣ်ဃုယွၤအမဲာ်လီၤ. တၢ်ဃုယွၤအမဲာ်စံးတၢ်န့ၣ် လၢလံာ်မးသဲအဆၢဒိၣ် 6 အဆၢဖိ 33 န့ၣ် တဲဝဲဒၣ်, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ယွၤအဘီအမုၢ်ဒီးအတၢ်တီတၢ်လိၤဝဲအံၤန့ၣ် ပာ်ဖျါန့ၢ်ပှၤ မ့ၢ်တၢ်ဃုယွၤအမဲာ်လီၤ. အဃိသတးဒီး တၢ်သးဝံၣ်လၢပသးဝံၣ်အီၤလၢဘၣ်ကွဲးလၢထါစံးထီၣ်ပတြၢၤန့ၣ် ဃုယွၤလၢပမူအဖၢမုၢ်, ဃုယွၤအဂံၢ်ဘါ, ဃုထံၣ်အမဲာ်, ရ့ဒီးအကူာ်မနုၤလီၤ. တဂီၤညါအံၤစ့ၢ်ကီး ပဟဲလၢဂီၤထၢၣ်သၢတၢ်ဘါ မ့ၢ်ဝဲဒၣ် တၢ်ဃုထံၣ်ကစၢ်ယွၤအမဲာ်, ယွၤအဂံၢ်ဘါလၢဂီၤလၢသီန့ၣ်လီၤ. အဃိသတးဒီး တၢ်ဃုယွၤအမဲာ်န့ၣ် မ့ၢ်တၢ်ထံၣ်လီၤက့ၤပသး လၢပမ့ၢ်ပှၤဂံၢ်စၢ်ဘါစၢ်, ပမ့ၢ်ပှၤတၢ်ဒဲးဘးဖိ, ဒီးပဃုယွၤအမဲာ်န့ၣ် ပသ့ၣ်ညါလီၤက့ၤပသးလၢပမ့ၢ်တၢ် ခီဖျိလၢယွၤအဃိန့ၣ် ယွၤပာ်တီပာ်လိၤပှၤန့ၣ်လီၤ. အဃိသတးဒ်သိးပထံပကီၢ်ကဘျါက့ၤအဂီၢ်န့ၣ် ဃုဆိယွၤ, ဃုဂီၤယွၤ, ဃုယွၤအဂံၢ်ဘါ, ဃုထံၣ်အမဲာ်, ဃုအတၢ်တီတၢ်လိၤ လၢတနံၤညါအံၤအပူၤန့ၣ် ယွၤကမၤဘျါက့ၤပထံပကီၢ်န့ၣ်လီၤ. သၢဘီတဘီလၢကစၢ်ယွၤဃ့န့ၣ် မ့ၢ်ဝဲဒၣ် တၢ်ထုကဖၣ်လီၤ. ယပှၤဂီၢ်မုၢ်လၢအဘၣ်တၢ်ကိးလၢမံၤန့ၣ် ဆီၣ်လီၤအသးဃုယမဲာ် ဘါထုကဖၣ်လီၤ. ကစၢ်ယွၤတဲဒၣ် ဘၣ်တၢ်ကိးအီၤလၢယမံၤ. အဃိသတးဒီး ဖဲပဘါထုကဖၣ် ပကိးထီၣ်လၢကစၢ်ယ့ၣ်ၡူးခရံာ်အမံၤလီၤ. လံာ်ယိၤဟၣ် 16 အဆၢဖိ 23 တုၤလၢ 24 န့ၣ် ယစံးဘၣ်သုတီတီလီၤ. သုမ့ၢ်ဃ့တၢ်လၢယမံၤ ယကမၤလီၤ. တုၤခဲအံၤသုတဃ့တၢ်လၢယမံၤဘၣ်. တနံၤညါအံၤ ကစၢ်ယ့ၣ်ၡူးခရံာ်သိၣ်လိပှၤ ဖဲပဃ့တၢ်လၢယွၤအမံၤန့ၣ် ပတၢ်သးခုကလၢထီၣ်ပှဲၤထီၣ်, ပတၢ်လိၣ်ဘၣ်ကလၢထီၣ်ပှဲၤထီၣ်ဒီး ပထံပကီၢ်န့ၣ် ကဘျါက့ၤဝဲဒၣ်န့ၣ်လီၤ. ဒ်န့ၣ်အသိးလွံၢ်ဘီတဘီလၢကစၢ်ယွၤဃ့က့ၤဝဲဒၣ်လၢပအိၣ် ဒ်သိးပထံပကီၢ်ကဘျါက့ၤအဂီၢ်န့ၣ် မ့ၢ်ဝဲဒၣ် ဃၣ်ကဒါက့ၤသးလၢကျဲအၢလီၤ. တနံၤညါအံၤ မ့ၢ်ပမၤဘၣ်ကျဲအၢမလဲၣ်. လၢကလၤဝါကျိာ်တဲဝဲဒၣ် turn from their wicked ways. အခီပညီန့ၣ် လၢတနံၤညါအံၤန့ၣ် ပအိၣ်ဒီးကျဲအၢလၢမနုၤလဲၣ်. လံာ်ရိမ့ၤ 3:10-13 တဲဒၣ် ပှၤခဲလၢာ် အိၣ်ထဲတၢ်အၢဒီးတထံၣ်န့ၢ်ဘၣ်ယွၤအလၤကပီၤဘၣ်. ပှၤလၢအမၤတၢ်ဂ့ၤတအိၣ်ဘၣ်. အဃိသတးဒီး ကစၢ်ယွၤန့ၣ်ကွၢ်ပှၤတဘိယူၢ်ဃီလီၤ. ဒ်မ့ၢ်ကပတဲအကွၢ်လီၤဟီၣ်ခိၣ်ဒီးထံၣ်ဝဲဒၣ်စီၤနိအၤ, အကွၢ်လီၤဟီၣ်ခိၣ်ဒီးထံၣ်ဝဲဒၣ်စီၤကနိး, အကွၢ်လီၤဟီၣ်ခိၣ်ဒီးထံၣ်ဝဲဒၣ်စီၤအၤဘြၤဟၣ်, အကွၢ်လီၤဟီၣ်ခိၣ်ဒီးထံၣ်အဖိတဂၤဘၣ်တဂၤအသိးန့ၣ်, ကွၢ်လီၤဟီၣ်ခိၣ်ဒီးဒ်ဝံယိၤၡ့အသိး ထံၣ်ဝဲဒၣ်လၢထံကီၢ် လၢဘၣ်မနုၤဘၣ်ဆူးဘၣ်ဆါလဲၣ်န့ၣ် တၢ်ဂ့ၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး တုၤလၢပပီၢ်ယၢ်လီၤက့ၤပသးလၢတၢ်ဂ့ၢ်ဝဲန့ၣ်န့ၣ် ယွၤသူပှၤသ့လီၤ. ပမ့ၢ်ကွၢ်ကစၢ်ခရံာ်တၢ်မၢဖိ 12 ဂၤန့ၣ် အဝဲသ့ၣ် မ့ၢ်ဒၣ်ပှၤမၤကမၣ်ဘၣ်ကစၢ်ခရံာ်ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် လၢခံဃၣ်ကဒါက့ၤအသး, ဒ်န့ၣ်အသိး စီၤစီလူး ကဲထီၣ်စီၤပီလူး, စီၤဒၤဝံးစ့ၢ်ကီး ပီၢ်ယၢ်လီၤက့ၤအသး ဃၣ်ကဒါက့ၤအသး, ဒီး အဝဲသ့ၣ်ကစၢ်ယွၤသူအီၤန့ၣ်လီၤ. ပမ့ၢ်ကွၢ်တနံၤညါအံၤန့ၣ် ပဝဲမ့ၢ်ပမၤဘၣ်ကမၣ်ဘၣ်ကစၢ်ယွၤလၢမနုၤလဲၣ်. ပဟဲက့ၤကဒါက့ၤ ဒီးဃၣ်ကဒါက့ၤအသးလၢကျဲအၢအိၣ်န့ၣ် ပထံပကီၢ်ကဘျါက့ၤဝဲလီၤ. ထါစံးထီၣ်ပတြၢၤ 24 အဆၢဖိ 1 တဲဝဲဒ်လဲၣ်, မူခိၣ်ဒီးဟီၣ်ခိၣ်မ့ၢ်ယွၤအတၢ်လီၤ. ပထံပကီၢ်စ့ၢ်ကီးမ့ၢ်ယွၤအတၢ်လီၤ. လံာ်ကတိၤဒိသိၣ်လိပှၤလၢ ပထံပကီၢ်အသးသမူ စီၤပၤအကျဲတၢ်ခဲလၢာ်န့ၣ် အိၣ်လၢယွၤအစုပူၤလီၤ. ဒ်မုၢ်ကပတၢ်ဂ့ၢ်တဲဘၣ်ပှၤအသိးလီၤ. ယွၤဧၢ, ဆိၣ်ဂ့ၤပထံပကီၢ်, ယွၤဧၢ, မၤဘျါက့ၤပထံပကီၢ်အသိးန့ၣ်, တနံၤညါအံၤ လၢဂီၤတၢ်ဘူၣ်တၢ်ဘါန့ၣ် ပဝဲပရူး, ယပှၤဂီၢ်မုၢ်လၢအဘၣ်တၢ်ကိးလၢယမံၤန့ၣ် မ့ၢ်ဆီၣ်လီၤအသး, ဃုယမဲာ်, ဘါထုကဖၣ်, ဃၣ်ကဒါက့ၤအသးလၢကျဲအၢဒီး ယကမၤဘျါက့ၤထံကီၢ်လီၤ. ပထံပကီၢ်လိၣ်ဘၣ်တၢ်ယါဘျါက့ၤဒိၣ်မးလီၤ. ပထံပကီၢ်န့ၣ် အိၣ်ထဲအပူၤလီၢ်ပူၤကျဲလီၤ. ဘၣ်ဆၣ်သနာ်က့ ပဝဲတဂီၤအံၤ ပဟဲက့ၤဆူယွၤအအိၣ်န့ၣ် တၢ်လၢယွၤဃ့ဝဲဒၣ်လွံၢ်မံၤ ပမ့ၢ်မၤအီၤဒီး ပထံပကီၢ်ကမုာ်က့ၤခုၣ်က့ၤ, ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးကဘျါက့ၤ ဒီးကသူၣ်ဖှံသးညီသူၣ်ခုသးခုက့ၤ တမ့ၢ်ထဲလၢ ပှၤကူပှၤကညီလၢယွၤတ့လီၤဘၣ်. ဆၣ်ဖိကီၢ်ဖိလၢပှၢ်လၢ်ကျါဒီးဒံၣ်ဖိညၣ်ဖိလၢပီၣ်လဲၣ်ပူၤသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ တၢ်သူၣ်ခုသးခု တၢ်သူၣ်မံသးမံန့ၣ် တဂီၤညါအံၤမ့ၢ်ပတၢ်အိၣ်သကိးလီၤပသးလၢကစၢ်ယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပဝဲကိးဒံကိးဂၤတက့ၢ်. တၢ်ဘျုး. ပစံးဘျုးဘၣ်လၢဒိၣ်ခရံာ်တၢ်အိၣ်ဖှိၣ် လီၤဆီဒၣ်တၢ်သရၣ်ဒိၣ်ကဲဘျုးမူဒိၣ်မးလီၤ. တၢ်လၢလၢဒိၣ်ခရံာ်တၢ်အိၣ်ဖှိၣ်န့ၣ် သ့အဲၣ်ဝဲဒၣ်အသရၣ်ဒိၣ်ကဲဘျုးမူလီၤ. ဘၣ်မနုၤလဲၣ် ဆိၣ်ယတံၤသကိးသရၣ်တဂၤ တဲဒၣ်တၢ်လဲၤလၢလၢဒိၣ်, တၢ်လဲၤဘါယွၤဟံၣ်တဖျၢၣ်ဒီးပှၤဒီအီၣ်ဆၣ်ဘျုး မ့ၢ်ချီ, လဲၤကဒီးလီၢ်ခံတဘျီပှၤဒီအီၣ်မ့ၢ်ချီ, တၢ်ခဲအံၤကမ့ၢ်လီၤ တိုက်ဆိုင် တၢ်တဘျီခံ, သၢဖျၢၣ်ဒီးမ့ၢ်ချီ, လီၢ်ခံတနွံဒီးတၢ်လဲၤမ့ၢ်ချီ, တၢ်တဲတမ့ၢ်ဘၣ် သုလၢဒိၣ်ခရံာ်တၢ်အိၣ်ဖှိၣ် ကီမ့ၢ်ဘါယွၤန့ၣ် ပှၤပာ်လီၤဃာ်ဝဲဒၣ်စံမံလၢပှၤပာ်ဒီအီၣ်မ့ၢ်ချီနၤ, တဲဝဲတမ့ၢ်ဘၣ် ပဝဲပတၢ်အိၣ်ဖှိၣ်သရၣ်န့ၣ် အ gastric အိၣ်အဃိသတးန့ၣ် အီၣ်န့ၢ်လီၤမ့ၢ်ချီတဂၤအဃိစးဒီး ဖဲန့ၣ်ပဒီဒၣ်မ့ၢ်ချီခဲလၢာ်လီၤ. ပသရၣ်နာ်က့အီၣ်သ့, အဃိန့ၣ်အီၣ်တၢ်လဲၤဒီးတၢ်မၤလိန့ၢ်တၢ်အါမး, အဃိန့ၣ် ပစံးဘျုးဘၣ်သရၣ်ဒိၣ်ကဲဘျုးမူလၢတနံၤအံၤအိးထီၣ်န့ၢ်ပှၤတၢ်ထုကဖၣ် လၢပဝဲသ့ၣ်တဖၣ် ပကဘါထုကဖၣ်အဃိန့ၣ်, တချုးလၢပဘါထုကဖၣ်လၢတၢ်ဆီၣ်လီၤသး ယဆိ တၢ်ဆီၣ်လီၤသးခါဒ်ယဘၣ်ဘါထုကဖၣ် မ့ၢ်ယပာ်ထီၣ်ထီသးအါကတၢၢ်အဃိသတး, ကီၢ်ပယီၤတဘ့ၣ်အံၤ လိၣ်ဝဲဒၣ်တၢ်ဆီၣ်လီၤသး ပှၤအါဂၤဒ်ဂၤ ပာ်ထီၣ်ထီသးတပာ်ထီၣ်ထီသးတဲဘၣ်အဃိ ပမိၢ်တဲပှၤ သုမ်သုဆီၣ်လီၤသုသးလၢအထဲးစံ, အဃိန့ၣ် တၢ်ဆီၣ်လီၤသးဂီၢ် ယကဘါထုကဖၣ် ယလိၣ်တၢ်ဆီၣ်လီၤသး, ဒီးတၢ်ဃုယွၤအမဲာ် ပဃ့ကညးလၢသရၣ်မုၣ်ဖီကဘိၣ်ကဘါထုကဖၣ်, မ့မ့ၢ်လၢတၢ်ထုကဖၣ်က့ၤန့ၣ် ပဃ့ကညးလၢအမိၢ်လၢဒ့ၣ်နပှၤတၢ်ကဘါထုကဖၣ်, မ့မ့ၢ်လၢတၢ်ဃၣ်က့ၤဃုက့ၤကစၢ်ယွၤအမဲာ်န့ၣ် မဲာ်ညါတဘိကဘါထုကဖၣ်လီၤ. အဃိန့ၣ် တနံၤအံၤပကဒီး တချုးလၢပလဲၤလၢတၢ်ထုကဖၣ်န့ၣ်ဒီး ပကသးအံၤဆၢဂ့ၤဆၢဝါ, ပထံပကီၢ်တဘ့ၣ်ဒီးယသးဝံၣ်ဒီးတၢ်သးဝံၣ်ဘ့ၣ်ကီၢ်ပယီၤခါဒီးမုၢ်နၤလဲၣ်လၢတၢ်သးဝံၣ်ပူၤ, နာ်က့တဂီၤညါသရၣ်ဒိၣ်ကဲဘျုးမူတဲအိၣ်လီၤထဲအမၤယိာ်အိၣ်လီၤထဲအပူၤလီၢ်ပူၤကျဲန့ၣ် နမၤတပူၤယဲယမၤတပူၤဘျီန့ၣ်, ခဲအံၤဘျီန့ၣ် ပကသးဝံၣ်ကီၢ်ပယီၤ အအံၤဒ်အမဲရကၤတၢ်သးဝံၣ်လီၤ နာ်က့လၢပှၤပၢနုာ်လၢကီၢ်ပယီၤဝဲန့ၣ် ပသးဝံၣ် 520 ဝံၤဒီးပကလဲၤလၢ ပတၢ်ထုကဖၣ်, ပကလဲၤလၢတၢ်ထုကဖၣ်လီၤ. တနံၤအံၤသရၣ်ဒိၣ်ကဲဘျုးမူရူးန့ၢ်ပှၤမီတိၢ်ဝံၤတဘျုးဘျီလံ, အဃိပတရူးလၢၤဘၣ်, ပသးဝံၣ်ဝံၤဘျီဃီန့ၣ် ပကလဲၤဝဲဒၣ်လၢတၢ်ထုကဖၣ် ယကဘါထုကဖၣ်အဆိလၢတၢ်ဆီၣ်လီၤက့ၤသးလၢပဝဲပှၤဂီၢ်မုၢ်ဒီးကပိာ်ထွဲဒီးခံလၢသရၣ်မုၣ်ဖီကဘိၣ်, ဒီးအမိၢ် ဒီးပညါတဘိ ဒီးလၢခံ ဆီၣ်ထွဲက့ၤလၢကစၢ်ခရံာ်တၢ်ထုကဖၣ် ဒီးယကဆိၣ်ဂ့ၤပျၢ်က့ၤတၢ်လီၤ. ကီၢ်ပယီၤ beautiful Burma, 520 ပကသးဝံၣ်အီၤဝံၤ ဒီးပကလဲၤလၢတၢ်ထုကဖၣ်လီၤ. တၢ်ဆ့ၣ်နီၤသးအံၤ ဆၢထၢၣ်သးဝံၣ်, တၢ်အံၤဆၢဂ့ၤပကီၢ် ပှၤကညီသးဝံၣ်အထံကီၢ် တၢ်သးဝံၣ် ပှၤဟ့ၣ်တၢ်ယူးယီၣ်ကနၣ် အိ ကီၢ်ပယီၤ ပကီၢ်ပယီၤ ကီၢ်လၢ ဆိၣ်ဂ့ၤစ့ၢ်ကီး ပဒိၣ်ပပှၢ် ပှၤလၢအကဲပခိၣ် ပှၤလၢအဘၣ်တၢ်ပဘၣ်အီၤ ပလၢဆိပဖးဒိၣ် အိၣ်ကီးပယီၤ ပကိးပယီၤ မ်ယွၤဆိၣ်ဂ့ၤဘၣ်နၤ ဒီးဒုးကဲက့ၤထံဖိကီၢ်ဖိ လၢလၢဘီတ့ၢ်ကစၢ်ယွၤ ဘါထုကဖၣ်. အဘၣ်ပၢ်ဧၢ, တနံၤညါအံၤ ပထံပကီၢ်ဒ်ကစၢ်ကလုၢ်ကထါဒုးနဲၣ်ပှၤအသိး, အိၣ်ထဲတၢ်ဆိၣ်တၢ်ထုလီၤ. အိၣ်ထဲတၢ်မၤသံမၤဂီၤန့ၣ်လီၤ. အိၣ်ထဲတၢ်အဲၣ်ဘၢမါအဲၣ်ဘၢဝၤန့ၣ်လီၤ. အိၣ်ထဲတၢ်သူၣ်က့ၣ်သးကါသ့ၣ်တဖၣ်, ဒီးတၢ်တီတၢ်လိၤတအိၣ်ဘၣ်လီၤ. အအံၤတမ့ၢ်ထဲဝံဟိၤၡ့အစိၤ, လံာ်စီဆှံစံးပှၤဘၣ်. တနံၤညါအံၤ ပနၢ်ဟူလၢပနၢ်, ပထံၣ်လၢပမဲာ်စ့ၢ်ကီးလီၤ. ဒီးပကဘါထုကဖၣ် လၢပထံပကီၢ်အံၤ, ကအိၣ်ဒီးတၢ်ဆီၣ်လီၤက့ၤသးလၢကစၢ်ယွၤအမဲာ်ညါဒ် တနံၤညါအံၤနကလုၢ်ကထါအသိးလၢပှၤစီၤပၤၡလိၤမိၣ် ကစၢ်ယွၤဘၣ်အသး လၢတၢ်ဂ့ၢ်လွံၢ်မံၤ လၢဆီၣ်လီၤက့ၤအသးလၢကစၢ်ယွၤအမဲာ်ညါအဃိဒီး, တနံၤညါအံၤပအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ်ဒ်နကလုၢ်ကထါသိၣ်လိပှၤအသိးလီၤ. ယွၤပကစၢ်ဧၢ, အဆိကတၢၢ်ဒုး နဖိခွါလၢမ့ၢ်ပှၤဂံၢ်စၢ်ဘါစၢ်လၢပဝဲသ့ၣ်တဖၣ်ကိးဂၤဒဲးလီၤ. လၢတနံၤညါအံၤကဘါထုကဖၣ်ဘၣ်လၢ ပထံဖိကီၢ်ဖိ, ပခိၣ်ပနၢ်, ပှၤမၤသကိးတၢ်အဒိၣ်ကတၢၢ်, ယနီၢ်ကစၢ်ဒၣ်ယဲ, ယတမ့ၢ်တၢ်နီတမံၤဘၣ်, ပသ့ၣ်ညါလီၤသး, ဘၣ်ဆၣ်တၢ်မိၣ်ပာ်ကဖိလိသးလၢတၢ်ကိးမံၤဒဲး ပှၤအါဂၤန့ၣ် ပဆိကမိၣ်ဆှီၣ်န့ၢ်အီၤပှၤတစဲး, ပှၤတဂ့ၤထဲသိးပှၤဘၣ်. တၢ်သ့ၣ်တဖၣ်အံၤန့ၣ် ဖဲဟီၣ်ခိၣ်ပၢသး, ဟီၣ်ခိၣ်ပၢပှၤဖဲပသးအပူၤအခါန့ၣ်, တၢ်န့ၣ်တဖၣ်အိၣ်. အဃိယွၤပကစၢ်ဧၢ, တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အမဲာ်ညါ, ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. လၢထံကီၢ်တဘ့ၣ်အံၤ, လၢအိၣ်ဒီးပူၤလီၢ်ပူၤကျဲ, အိၣ်ဒီးတၢ်သူၣ်က့ၣ်သးကါ, အိၣ်ဒီးတၢ်စၢဃာ်သ့ၣ်တဖၣ်, ကမ့ၢ်က့ၤကီၢ်လၢအဘၣ်ကစၢ်ယွၤအသးဂီၢ်, တနံၤညါအံၤစးထီၣ်လၢ နဖိခွါယၤ ပှၤဂံၢ်စၢ်ဘါစၢ် ဆီၣ်လီၤက့ၤသးလၢကစၢ်အမဲာ်ညါလီၤ. ကစၢ်သးဘိယွၤဧၢ, တကြၢးဒီးနၤဘၣ်. ပမ့ၢ်ပှၤဂံၢ်စၢ်ဘါစၢ်လီၤ. အဃိကစၢ်ဧၢ, အဆိကတၢၢ် လၢကွံာ်န့ၣ် တၢ်ဂံၢ်စၢ်ဘါစၢ်လၢသ့ၣ်ညါဒီးမၤဘၣ်မ့ၢ်ဂ့ၤ, တသ့ၣ်ညါဒီးမၤဘၣ်မ့ၢ်ဂ့ၤခဲလၢာ်, ဒီးသးအၢလၢအတြီ, ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် လၢအမ့ၢ်တၢ်သူၣ်က့ၣ်သးကါ, တၢ်ပာ်ထီၣ်ထီသး, တၢ်ပာ်ကဖိလိသး, တၢ်လၢတကြၢးဒီးကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်, တၢ်ထံၣ်ဂ့ၤလီၤသးဒီးတၢ်ထံၣ်တဂ့ၤပှၤဂၤ, တၢ်ပာ်ဒ့ၣ်ပာ်ကမၣ်, တၢ်ဆိၣ်တၢ်ထု, တၢ်အၢတၢ်သီသးသ့ၣ်တဖၣ် လၢအတြီနတၢ်ဆိၣ်ဂ့ၤခဲလၢာ်တြူာ်ကွံာ်န့ၢ်ပှၤ, ဒီးတနံၤညါအံၤတၢ်အိၣ်လၢကစၢ်ယွၤအမဲာ်ညါ, စးထီၣ်လၢပမိၢ်ပပၢ်လုၢ်ဒိၣ်ပှ့ၤဒိၣ်, ခိၣ်နၢ်လုၢ်ဒိၣ်ပှ့ၤဒိၣ်, သူၣ်က့သးပှၢ်လၢကအဲၣ်ဒိးဒိထီၣ်ထီ, လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook live stream, YouTube ကိးဒံနီၢ်ဂၤဒဲး, ဒီးပဝဲလၢသူၣ်စၢ်သးဘီၣ်မိၢ်ပၢ်လၢဖိဒံဖိသၣ်သ့ၣ်တဖၣ်ကိးဂၤဒဲး, ခၢၣ်စးကစၢ်ဧၢ, နီၢ်ကစၢ်နၤအံၤဆီၣ်လီၤသး လၢကစၢ်ယွၤအမဲာ်ညါလီၤ. ကစၢ်သးဘိယွၤဧၢ, ပဖုသရၣ်ဒိၣ်မူလၢာ် ပာ်ဖျါထီၣ်ဝဲဒၣ်, ပဘၣ်ဆီၣ်လီၤပသးထဲသိးပအိၣ်လၢခီၣ်ဖံးအဖျၢၣ်လၢအမ့ၢ်ကပံာ်ဖိဒီးဒၣ်လဲာ်လီၤ. ပကနာ်အီၤဒ်မုာ်မးလီၤ. ပကမၤအီၤဒ်ကီမးလီၤ. တနံၤညါအံၤတၢ်အညီကတၢၢ်န့ၣ် တၢ်ပာ်ထီၣ်ထီသးလီၤ. ဒီးတၢ်တခါအံၤန့ၣ်အိၣ်ဒီးပှၤလီၤ. ဘၣ်ဆၣ်တနံၤညါအံၤတၢ်ဘၣ်ကစၢ်ယွၤအသးန့ၣ် ပှၤလၢအဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအဃိန့ၣ် ပကစၢ်ခရံာ် လၢအမ့ၢ်ဒၣ်ပှၤလၢပ idol, လၢအမ့ၢ်ဒၣ်ပကစၢ်လၢအုၣ်က့ၤခီၣ်က့ၤပှၤလၢပကဘၣ်ကွၢ်လိအီၤန့ၣ် ယဲလၢယမ့ၢ်သုပၢ် ဒီးသုကစၢ်အံၤဒၣ်လဲာ်, လၢယမ့ၢ်သုယွၤဒီးသုကစၢ်အံၤဒၣ်လဲာ်, ယမ့ၢ်သ့ကွံာ်သုခီၣ်, သုဝဲကဒဲကဒဲ, သုကြၢးသ့ကွံာ်သုဒီပုၢ်ဝဲၢ်အခီၣ်လၢတၢ်ဆီၣ်လီၤသးလီၤ. အဃိတနံၤညါအံၤ, ဒ်တၢ်ဟါမၢ်ကွံာ်ဝဲဒၣ်, ဒီးတၢ်တထံၣ်က့ၤလၢအီၤအသိးန့ၣ်, တနံၤအံၤလၢပပူၤန့ၣ် မၤတၢ်ဘျးကယၤပှဲၤပှဲၤလၢအမ့ၢ်တၢ်ပာ်ထီၣ်ထီသးတဂၤ ကဟါမၢ်ကွံာ်, မ့ၢ်သ့ပကသးပ့ၤနီၣ်ကွံာ်အီၤ, ပသုတသ့ၣ်နီၣ်လၢအီၤနီတဘျီတဂ့ၤ, ဒီးဒုးယံၤန့ၢ်ပှၤဖးယံၤဒ်ကစၢၢ်မုၢ်ထီၣ်ဒီးကစၢၢ်မုၢ်နုာ်ယံၤထီၣ်အသးအသိး, ဒီးတၢ်ပာ်ထီၣ်ထီသးလၢတကဲဘျုးကဲဖှိၣ်, တကဲထီၣ်တၢ်ဆိၣ်ဂ့ၤဆိၣ်ဝါ, တဘၣ်စ့ၢ်ကီးကစၢ်ယွၤအသး, တဘၣ်စ့ၢ်ကီးပတၢ်မၤအသး, တဘၣ်စ့ၢ်ကီးပသးတခါအံၤန့ၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ပပျၢ်ထီလၢသ့ၣ်ဖျၢၣ်ဆူညါဃုာ်ဒီးခရံာ်, ဒီးထိၣ်ကဆှၣ်လီၤပသးလၢကစၢ်အမဲာ်ညါ, လၢကစၢ်ဧၢ, ဆိၣ်ဂ့ၤဘၣ်တနံၤညါအံၤ ကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်နၤကိးဂၤဒဲး, ပကအိၣ်ဒီးတၢ်ဆီၣ်လီၤက့ၤပသး, အိၣ်ဒီးတၢ်မၤကစၢ်ယွၤတၢ်မၤလၢတၢ်ဆီၣ်လီၤသး, အိၣ်ဒီးတၢ်ဘၣ်ထွဲဒီးဟံၣ်ဖိဃီဖိလၢတၢ်ဆီၣ်လီၤသး, အိၣ်ဒီးတၢ်ဘၣ်ထွဲဒီးတၢ်ဖံးတၢ်မၤခိၣ်နၢ်ပှၤမၤသကိးတၢ်သ့ၣ်တဖၣ်လၢတၢ်ဆီၣ်လီၤသး, ဒ်န့ၣ်အသိးအိၣ်စ့ၢ်ကီးဒီးခရံာ်အသး လၢပဝဲသ့ၣ်ကိးဂၤဒဲးအပူၤ, ဒီးပကမ့ၢ်ဖိသ့ၣ်တဖၣ်လၢခရံာ်သကဲးပဝးအိၣ်ဖျါနီၢ်နီၢ်လၢတၢ်ဘၣ်ထွဲတနံၤဘၣ်တနံၤ, လၢသနၢၣ်ကိးသနၢၣ်ဒဲးအပူၤတနံၤညါအံၤကစၢ်ဧၢ, လၢပဆီၣ်လီၤပသးအဃိပတသံဘၣ်, လၢပဆီၣ်လီၤပသးအဃိန့ၣ် ပတဘၣ်ဒိဘၣ်, လၢပဆီၣ်လီၤပသးအဃိန့ၣ် ယွၤအလၤကပီၤကအိၣ်ဖျါထီၣ်က့ၤ အဒိၣ်ကတၢၢ်မၤတၢ်လၢယပူၤအဆိကတၢၢ်, ဒီးတနံၤအံၤကစၢ်ပှၤမုၣ်ကိးဂၤဒဲးလၢတနံၤအံၤပတၢ်ဃ့တဂ့ၤညါအံၤအဃိန့ၣ်, ကစၢ်ကဆိၣ်ဂ့ၤက့ၤထံကီၢ်တဘ့ၣ်အံၤ, ဒီးတၢ်ပာ်ထီၣ်ထီသးလၢမ့ၢ်မုၣ်ကီၤလံၢ်အသးတခါအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ပပျၢ်ထီလၢသ့ၣ်ဖျၢၣ်တုၤဆူညါအလိၤလံ. ဒီးတနံၤညါအံၤ ပဝဲလၢပသးလီသးလၢမ့ၢ်တၢ်ဆီၣ်လီၤသးအံၤန့ၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤ မၤပှဲၤက့ၤန့ၢ်ပှၤ, လူလီၤန့ၢ်ပပူၤ, ဒီးဒုးမူက့ၤပှၤလၢယွၤအလၤကပီၤကအိၣ်ဖျါထီၣ် တနံၤအံၤတၢ်မ့ၢ်တၢ်, တနံၤအံၤတၢ်ဘၣ်ထွဲ, တနံၤအံၤတၢ်ဖံးတၢ်မၤ, တနံၤအံၤတၢ်စံးတၢ်ကတိၤခဲလၢာ် ယွၤအသကဲးပဝးကအိၣ်ဖျါထီၣ်ဝဲဒၣ်, ခီဖျိလၢခရံာ်သးပၢတၢ်လၢတၢ်ဆီၣ်လီၤသး, ဃ့သကွံာ်ညါထီၣ်တၢ်, ဒီးဒိးပၢဒိးဆှၢက့ၤယွၤအပှၤမုၣ်, ဒီးပဝဲလၢအမ့ၢ်ကစၢ်ဖိမုၣ်ဖိခွါကိးဂၤဒဲး ဒိၣ်ကတၢၢ်လၢယပူၤ, တၢ်ဆီၣ်လီၤသးတခါအံၤကအိၣ်ဖျါထီၣ်က့ၤဒ်တနံၤအံၤနကလုၢ်ကထါအသိး, ကွၢ်ထီၣ်တၢ်သးကညီၤဆူနၤ, ထိၣ်ကဆှၣ်လီၤသး, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. ဒ်န့ၣ်အသိးလီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢနတ့လီၤန့ၢ်ပှၤမုၢ်တနံၤညါအံၤ, လၢပကမူပကလဲၤပကက့ၤပကဖံးကမၤ အဒိၣ်ကတၢၢ် ပကမၤလၤကပီၤဘၣ်ဒံးနၤအဃိသတး တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပသ့ၣ်ညါလၢနသိၣ်လိပှၤ ခီဖျိလၢပပၢ်သရၣ်နီၢ်ကစၢ်ဒၣ်ဝဲအတၢ်ဟံးစုနဲၣ်ကျဲပှၤ ပမၤလိဘၣ်တၢ်ဂ့ၤတမံၤဘၣ်တမံၤ, ဒီးပအိၣ်စ့ၢ်ကီးဒီးတၢ်ထုကဖၣ်ဆၢဂ့ၤဆၢဝါက့ၤ ပကီၢ်ပယီၤတဘ့ၣ်ညါအံၤမ့ၢ်ဂ့ၤ, ပဝဲတဂၤဘၣ်တဂၤအဂီၢ်စ့ၢ်ကီးန့ၣ်လီၤ. ဒီးကတီၢ်နၣ်ရံၣ်ခဲအံၤ တၢ်ထုကဖၣ်ဂ့ၤ လၢသးအိၣ်ပာ်ဖျါထီၣ်လၢပကဘၣ်ဃူက့ၤနမဲာ်စ့ၢ်ကီးန့ၣ်လီၤ. နကလုၢ်ကထါစံးဘၣ်ပှၤ ဖဲပမူအဆၢကတီၢ်ပဃူနၤသ့အသိး ပၢ်ယွၤဧၢ, ကတီၢ်ဒီးနၣ်ရံၣ်ခဲစ့ၢ်ကီး မ်ပကမ့ၢ်ပှၤသ့ၣ်တဖၣ် လၢဃူနမဲာ် ဒီးဘၣ်ဘျုးဘၣ်ဖှိၣ်သကိးလၢ နဘျုးနဖှိၣ်နတၢ်ဆိၣ်ဂ့ၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဒ်န့ၣ်အသိးလီၤ. ယွၤပကစၢ်ဧၢ, မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီလၢအသီၣ်ထီၣ်တ့ၢ်လံ လၢဝံဟိၤၡ့အစိၤ, တမ့ၢ်ထဲလၢ ပှၤအံၣ်စရ့လးဖိသ့ၣ်တဖၣ်အစိၤ, အဝဲသ့ၣ်တဖၣ်တသ့ၣ်ညါနၤ တသ့ၣ်ညါနဘျုးနဖှိၣ်ဘၣ်. ပမ့ၢ်ကွၢ်က့ၤ လၢပစိၤပဆၢကတီၢ်ခဲအံၤစ့ၢ်ကီး, ပကထံၣ်ဘၣ်က့ၤ ပှၤအိၣ်ဝဲဒၣ်အါမး လၢတသ့ၣ်ညါနၤ, တသ့ၣ်ညါနဘျုး, တသ့ၣ်ညါနတၢ်အုၣ်က့ၤခီၣ်က့ၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးပၢ်ယွၤဧၢ, လၢအစိၤ ပဝဲသ့ၣ်တဖၣ် မ်ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါက့ၤနတၢ်မ့ၢ်တၢ်တီ, သ့ၣ်ညါက့ၤနဘျုးနဖှိၣ်အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်ပှၤန့ၣ်တက့ၢ်. ယနီၢ်ကစၢ်ဒၣ်ယဲစ့ၢ်ကီး ယမ့ၢ်ပှၤဂံၢ်စၢ် တလၢတပှဲၤဘၣ်. ဘၣ်ဆၣ်သနာ်က့ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး ဆၢထၢၣ်ဘၣ်ဒံး, ဒီးကတိၤဘၣ်ဒံးတၢ်ဒိးနၤအဃိတၢ်ဘျုးဒိၣ်မးန့ၣ်လီၤ. ပကွၢ်ကဒါက့ၤ ပဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး ပမ့ၢ်ပှၤဂံၢ်စၢ်ဘါစၢ် လၢထီဘိတဘိယူၢ်ဃီ ပမၤကမၣ်ဘၣ်တ့ၢ်လံနၤလၢတၢ်ဂ့ၢ်အါမံၤလီၤ. ဘၣ်ဆၣ်သနာ်က့ဒီး မ်ပကမ့ၢ်ပှၤသ့ၣ်တဖၣ် ဒ်ပသရၣ်ဒိၣ်အတၢ်ထုကဖၣ်အသိး ပကအိၣ်ဒီးတၢ်ဆီၣ်လီၤပသး, ဒီးပကမ့ၢ်သကိးပှၤသ့ၣ်တဖၣ် လၢဃုနမဲာ် ဒီးဘၣ်ဘျုးဘၣ်ဖှိၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ဒ်သိးပကမ့ၢ်ပှၤသ့ၣ်တဖၣ်လၢဃုနၤ လၢတၢ်မ့ၢ်တၢ်တီအဂီၢ်န့ၣ် ပအိၣ်စ့ၢ်ကီးဒီးပခိၣ်ပနၢ်လၢလဲၤတ့ၢ်လံတၢ်လၢပမဲာ်ညါသ့ၣ်တဖၣ် ကဲထီၣ်တ့ၢ်လံဒိဂ့ၤတဲာ်ဘၣ်လံ. ပမ့ၢ်ကွၢ်က့ၤလၢကစၢ်ယွၤကလုၢ်ကထါအပူၤ ပကထံၣ်ဘၣ် စီၤပၤဃံးစကံယၤအနီၢ်ကစၢ်ဒၣ်ဝဲလီၤ. မ့ၢ်ပှၤတဂၤလၢဃုကစၢ်ယွၤအမဲာ်, အဃိသတးဒီး အဝဲဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ ကစၢ်ယွၤသုးထီၣ်ထီၣ်န့ၢ်အမုၢ်နံၤမုၢ်သီလီၤ. အဃိသတးဒီးပၢ်ယွၤဧၢ, ပသ့ၣ်ညါလီၤ. ပမ့ၢ်ဃုနၤန့ၣ်တမ့ၢ်တၢ်ကမၣ်ဘၣ်, မ့မ့ၢ်တခီန့ၣ်မ့ၢ်တၢ်လၢအဘၣ်ဝဲ, ဒီးမ့ၢ်စ့ၢ်ကီးတၢ်တမံၤလၢအဘၣ်နသးအဃိသတးဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ်, မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, ဒီးဃုက့ၤကစၢ်ယွၤအမဲာ် လၢတၢ်မ့ၢ်တၢ်တီအပူၤ ကသ့ဝဲဒၣ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပခိၣ်ပနၢ်လၢအမ့ၢ်စီၤဒၤဝံးအနီၢ်ကစၢ်ဒၣ်ဝဲ, လဲၤတ့ၢ်လံတၢ်လၢပမဲာ်ညါ, ကွဲးတ့ၢ်လံတၢ်စံၣ်စိၤတဲစိၤလၢအဂ့ၤ, လၢအဝဲမ့ၢ်ပှၤတဂၤလၢ ဃုကစၢ်ယွၤအမဲာ်အသိး, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, လၢအတၢ်အိၣ်မူအမုၢ်နံၤမုၢ်သီအပူၤစ့ၢ်ကီးန့ၣ်လီၤ. အဃိသတးပၢ်ယွၤဧၢ, ဒ်ခိၣ်နၢ်သ့ၣ်တဖၣ်အံၤအသိး, ပမၤတတုၤပမၤတထီၣ်ဘးဘၣ်, ဘၣ်ဆၣ်သနာ်က့ဒီး, မ်ပကမ့ၢ်ပှၤသ့ၣ်တဖၣ်လၢအကျဲးစၢး, ဒီးဃုသကိးနမဲာ်, ဒီးဟဲက့ၤကဒါက့ၤဆူနအိၣ်ကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပကွၢ်က့ၤပထံပကီၢ်တဘ့ၣ်ညါအံၤ ပတၢ်အိၣ်သးတၢ်မၤအသးနသ့ၣ်ညါန့ၣ်လီၤ. တၢ်အိၣ်သးတၢ်မၤအသးအံၤ, ပမ့ၢ်ကွၢ်လၢပှၤကညီအမဲာ်, ပထံပကီၢ်အံၤဖှီၣ်သံယာ်ဂီၤဝဲဒၣ်ဒိၣ်မး, လၢနီၢ်ခိမ့ၢ်ဂ့ၤ ဒ်န့ၣ်အသိးလၢသူၣ်လၢသးစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ပထံပကီၢ်အံၤ, ကမ့ၢ်က့ၤထံကီၢ်လၢအသ့ၣ်ညါနၤ, ဒ်န့ၣ်အသိးကမ့ၢ်ထံကီၢ်လၢအဃုက့ၤနမဲာ်, ဒီးကဘၣ်ဘျုးဝဲဒၣ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပထံပကီၢ်တဘ့ၣ်ညါအံၤ, ဒ်သိးဃုနမဲာ်ကသ့ဝဲဒၣ်အဂီၢ်န့ၣ်, မူဒါအိၣ်စ့ၢ်ကီးလၢပဝဲ လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူကဲထီၣ်ဒိဂ့ၤတဲာ်ဘၣ်လၢအဝဲသ့ၣ်တဖၣ်အဂီၢ်, ဒီးပှၤလၢပခိၣ်ပဃၢၤအဂီၢ်စ့ၢ်ကီးန့ၣ်လီၤ. အစုအဘျီပစံး, ပှၤအိၣ်လၢပခိၣ်ပဃၢၤသ့ၣ်တဖၣ်တထံၣ်သ့ၣ်ညါဒံးနၤဘၣ်. ဘၣ်ဆၣ်သနာ်က့ဒီးပဝဲသ့ၣ်တဖၣ်, ပကမ့ၢ် လံာ်မဲာ်ဖျၢၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်န့ၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပတၢ်အိၣ်မူပသ့ၣ်ညါ, ပလဲၤပဝဲတသ့ဘၣ်မ့တမ့ၢ်လၢနၤ, အဃိသတးဒီးဆိၣ်ဂ့ၤက့ၤဒံးပှၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပဝဲကိးဒံနီၢ်ဂၤဒဲးတဂၤဘၣ်တဂၤ, မ်ပကမ့ၢ်ပှၤသ့ၣ်တဖၣ် လၢအိၣ်ဒီးသးလၢပီၢ်ယၢ်လီၤက့ၤသး ဒီးဃုသကိးကစၢ်ယွၤအမဲာ်, ဒီးဒ်န့ၣ်အသိးမ်ပကမ့ၢ်ပှၤသ့ၣ်တဖၣ် လၢအိၣ်မူဒီးဒိးန့ၢ်ဘၣ်တၢ်ဘျုးတၢ်ဖှိၣ်ခီဖျိလၢ ပဃုဘၣ်ကစၢ်ယွၤအမဲာ်အံၤကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပတၢ်ဆၢကတီၢ်လၢပအိၣ်မူဒံးအဖၢမုၢ် မ်ပကမ့ၢ်ပှၤသ့ၣ်တဖၣ် လၢဃုထံၣ်သ့ၣ်ညါနၤ, ဃုက့ၤနမဲာ်, ဃုက့ၤနဘျုးနဖှိၣ်လၢအဘၣ်ပှၤသ့ၣ်တဖၣ် ကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပမုၢ်နံၤမုၢ်သီပတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်, ပဒိးပၢဒိးအးလီၤလၢနစုပူၤန့ၣ်လီၤ. ပၢၤပၢဆှၢခံကယၤပှၤဒ်တၢ်ဘၣ်နသး, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ထဲလၢနဖိခွါကစၢ်ယ့ၣ်ၡူးခရံာ်မံၤအဃိပဃ့နၤလီၤ, ပၢ်အိၣ်လၢမူခိၣ်ဧၢ, အၤမ့ၣ်. ဟ့ၣ်ဘၣ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံကစၢ်ဧၢ, ပစံးဘျုးနၤလၢနဟ့ၣ်ပှၤမုၢ်ဂီၤဃံလၤဒ်န့ၣ်လီၤ. ဒီးတနံၤညါလၢပတလၢ ပတဂၤလၢတဂၤပလီၢ်ပကျဲ ပဖံးဘၣ်ပမၤတၢ်လဲၤဘၣ်က့ၤဘၣ်, နဘူၣ်ဘၣ်မၤတၢ် တသီဘၣ်တသီ, ကစၢ်ဟဲဒုးအီၤဒုးအီပှၤပဝဲတၢ်ဆိၣ်ဂ့ၤတၢ်သးသ့ၣ်တဖၣ်, ဒီးပလဲၤက့ၤအိၣ်ဆိးဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သဘျ့အဃိတၢ်ဘျုးဒိၣ်မးလီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤတဘိယူၢ်ဃီန့ၣ်တက့ၢ်. တၢ်ဘျုးဒိၣ်မးလီၤ လၢကစၢ်စံးဘျုးဆၢက့ၤကစၢ်လၢကစၢ်ပာ်ပှၤဒ် ပှၤတကလုာ်လၢယွၤအပှၤဃုထၢ, ပှၤတကလုာ်လၢယွၤမ့ၢ်ပကစၢ်အဃိ, တၢ်ဘျုးဒိၣ်မးလီၤ. ပဟဲဃီၤဆူကစၢ်အအိၣ် ဃ့ဒီးတၢ်သးကညီၤလၢနၤလီၤ. မုၢ်တနံၤညါအံၤ ပနၢ်ဟူဘၣ် ပသရၣ်ဒိၣ်လၢ ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ လၢပမ့ၢ်ပှၤတကလုာ် ဒီးပထံကီၢ် ကဘျါက့ၤအဂီၢ် ဆိၣ်ဂ့ၤဘၣ်က့ၤ ဆိၣ်ဂ့ၤက့ၤပထံပကီၢ် ပထံပကီၢ်ကဘျါက့ၤလၢတၢ်ဆူးတၢ်ဆါ အၢအသီအဂီၢ်န့ၣ် အဟ့ၣ်ပှၤတၢ်ကစီၣ်ဒီးကဲထီၣ် သူၣ်ထံဘၣ်တၢ်ဂံၢ်တၢ်ဘါလၢတၢ်အိၣ်မူအဂ့ၢ်အဃိ တၢ်ဘျုးဒိၣ်မးလီၤ. ကစၢ်ဧၢ, ဒ်နထံၣ်တ့ၢ်ပှၤအသိး ပထံပကီၢ်အံၤ လီၤသးအုးဒိၣ်မးလီၤ. လၢနမဲာ်ညါစ့ၢ်ကီး ပတၢ်ဂ့ၤတၢ်ဝါတအိၣ်ဘၣ်. ယနီၢ်ကစၢ်ဒၣ်ဝဲအိၣ်ဒီးတၢ်ဂ့ၤတၢ်ဝါစ့ၢ်ကီးတအိၣ်, သးကညီၤဒီးပျၢ်လၢပတၢ်ကမၣ်သ့ၣ်တဖၣ်, ယတၢ်ကမၣ်သ့ၣ်တဖၣ်ဒီး ဝံသးစူၤတူၢ်လိာ်ဘၣ်တၢ်ဃ့သ့ၣ်တဖၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ ကစၢ် လၢပှၤဟးဃ့ၢ်မူဟးဖျိးပှၤလၢ တနီၤနီၤလၢတၢ်အီၣ်တၢ်အီတလၢတလီၢ် ဘၣ်ဟးအိၣ်ကဒုလၢတၢ်ကစူၢ်ကတ့ၢ် ဘၣ်ဟးအိၣ်လၢ တၢ်လီၢ်တၢ်ကျဲ ဟံၣ်ဃီတအိၣ်ဘၣ်အဆၢကတီၢ်န့ၣ် ပဝဲပအိၣ်ဘၣ်လၢပဟံၣ်ပဃီ ဒီးပဘၣ်ဘၣ်ဘၣ်တၢ်လၢတၢ်သဘျ့ လၢတၢ်သူၣ်ခုသးခုအဃိတၢ်ဘျုးဒိၣ်မးလီၤ. ကစၢ်ဧၢ, အိၣ်ဒီးပှၤ ဒီးတနံၤညါလၢပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ဂီၤထီၣ်သၢတၢ်ဘါဂီၤတၢ်ဘါ မုၢ်ဆါခီဒီးဟါခီ ဒီးဒ်အမ့ၢ် တနံၤညါအံၤတၢ်ပျၢ်ကၠိဖိဒံဖိသၣ်သ့ၣ်တဖၣ်လၢအမၤလိတၢ်လၢတၢ်ခိၣ်ခါ တၢ်မၤလိဒံးတၢ်ဒ့ တၢ်သရီယုၢ်ကလ့မ့ၢ်ဂ့ၤ လၢတၢ်မၤလိပှၤကညီလံာ်စီဆှံမ့ၢ်ဂ့ၤ, လၢတၢ်မၤလိကိၢ်လၢ်အကျိာ်လံာ်သ့ၣ်တဖၣ်မ့ၢ်ဂ့ၤ, တၢ်ဒ့သ့ၣ်တဖၣ်, ကစၢ်ဧၢ, တနံၤညါအံၤဖိဒံဖိသၣ်သ့ၣ်တဖၣ်အဂီၢ် ပဘူၣ်ဘၣ်ဘါတၢ်စံးဘျုးဆၢက့ၤကစၢ်တၢ်ရဲၣ်လီၤကျၢၤလီၤသ့ၣ်တဖၣ်အိၣ်လီၤ. သးကညီၤဒီးမၤစၢၤအိၣ်ဒီးပှၤ တၢ်ရဲၣ်လီၤကျၢၤလီၤတခါဘၣ်တခါ ကကဲထီၣ်တၢ်လၤတၢ်ကပီၤလၢ ပှၤလၢအဒိကနၣ်ဘၣ်တၢ်သ့ၣ်တဖၣ် လၢလီၤဘူးလီၤယံၤထံလီၢ်ကီၢ်ပူၤထံဂုၤကီၢ်ဂၤကိးဒံကိးနီၢ်ဒဲးတကးဒံးဘၣ် လၢပဝဲ ပကမၤလၤမၤကပီၤဘၣ်ကစၢ်အါန့ၢ်ဒံးအလီၢ်အဂီၢ် ဆိၣ်ဂ့ၤဘၣ်ပှၤန့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်ဧၢ, ဒ်ကစၢ်ထံၣ်တ့ၢ်ကွၢ်ဖျါသုးလီၢ်ပထံပကီၢ် တၢ်လဲၤအသးန့ၣ် လီၤသးအုးစ့ၢ်ကီးလီၤ. တၢ်တမုာ်တခုၣ်တၢ်တဂ့ၤတဘၣ်သ့ၣ်တဖၣ်ပှဲၤလုာ်ကွံာ်လီၤ. ဒ်နထံၣ်တ့ၢ်ကွၢ်ဖျါအသိးလီၤ. ကစၢ်ဧၢ, သးကညီၤဒီးမၤစၢၤဘၣ် ပထံပကီၢ်ပူၤ ထံလီၢ်ကီၢ် ပထံဖိကီၢ်ဖိသ့ၣ်တဖၣ် ကဒိးန့ၢ်ဘၣ်က့ၤဘၣ်က့ၤ တၢ်သူၣ်မံသးမုာ် တၢ်သူၣ်ခုသးခု ဒီးဖံးမၤလဲၤဘၣ်က့ၤဘၣ်လၢတၢ်သဘျ့အပူၤအဂီၢ် လိၣ်ဘၣ်နတၢ်မၤစၢၤလီၤ. သးကညီၤဒီးမၤစၢၤဘၣ်ပှၤန့ၣ်တက့ၢ်. ကစၢ်ဧၢ, နသ့ၣ်ညါအသိးလီၤ. ပထံပကီၢ်အံၤ တၢ်နၢ်ဟူဘၣ်တၢ်ကစီၣ်သ့ၣ်တဖၣ် တနံၤဘၣ်တနံၤ တသီဘၣ်တသီန့ၣ် တမ့ၢ်အဂ့ၤထီၣ်ဘၣ်. အါထီၣ်အါထီၣ်လၢတၢ်အၢတၢ်သီ တၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်လီၤ. ဒ်ကစၢ်ထံၣ်တ့ၢ်ကွၢ်ဖျါအသိးလီၤ. ဝံသးစူၤသးကညီၤဒီးမၤစၢၤဘၣ်ပျၢ်လၢပက့ၤဘၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢပထံပကီၢ်ပူၤစ့ၢ်ကီး ပကဒိးန့ၢ်ဘၣ်က့ၤ ကစၢ်အတၢ်ဆိၣ်ဂ့ၤ ဒီး ပကအိၣ်ဘၣ်က့ၤလၢတၢ်သူၣ်ခုသးခု တၢ်သူၣ်ဖှံသးညီအဂီၢ် သးကညီၤဒီးမၤစၢၤဘၣ်မးတက့ၢ်. ဟ့ၣ်လီၤဘၣ်ပဒိၣ်ပပှၢ်သ့ၣ်တဖၣ်လၢ အဲၣ်ဖိထံဖိကီၢ်ဖိသ့ၣ်တဖၣ် ဒီးသ့ၣ်ညါအါထီၣ် ကသ့ၣ်ညါကစၢ်အဂီၢ်န့ၣ် သးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်ပာ်ထီၣ်စီၤပၤ ပာ်လီၤစီၤပၤန့ၣ်အိၣ်ဒၣ်လၢနစုပူၤလီၤ. သးကညီၤဒီးမၤစၢၤဘၣ်ဃုထၢန့ၢ်ဘၣ်ပှၤ ခိၣ်နၢ်သ့ၣ်တဖၣ်လၢ အဲၣ်ပှၤ ဒီးအလုၢ်ဒိၣ်ပှ့ၤဒိၣ်လၢပဂီၢ်ကသ့အဂီၢ်မၤစၢၤန့ၣ်တက့ၢ်. မၤစၢၤဘၣ်စ့ၢ်ကီး ပအိၣ်ဒီးတၢ်ဂံၢ်စၢ်ဘါစၢ်အါမးလီၤ. သးကညီၤဒီးမၤစၢၤဘၣ်ပျၢ်လၢပတၢ်ကမၣ်သ့ၣ်တဖၣ် ပအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဖံးသကိးမၤသကိးတၢ်လၢ ကစၢ်ဘီမုၢ်ကဒိၣ်ထီၣ်လဲၢ်ထီၣ်အဂီၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တဂၤဒီးတဂၤ ကလဲၤလၢညါလိာ်သး မၤစၢၤလိာ်သး ကအိၣ်ဒီးတၢ်ဃူတၢ်ဖိး ဒီးဒ်သိးပကမၤလၤမၤကပီၤဘၣ်ကစၢ် ဒီးဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤသ့ၣ်တဖၣ်လၢ အဘၣ်ပှၤကသ့အဂီၢ်စ့ၢ်ကီးမၤစၢၤန့ၣ်တက့ၢ်. ကစၢ်ဧၢ, ဒ်နထံၣ်တ့ၢ်ကွၢ်ဖျါအသိးလီၤ. တၢ်လိၣ်ဒီးပှၤစ့ၢ်ကီးအိၣ်အါမံၤလီၤ. လၢပဟဲက့ၤန့ၣ်ကဆိၣ်ဂ့ၤဘၣ်ပှၤ လၢပအိၣ်လၢသရိာ်ပူၤမ့ၢ်ဂ့ၤ, ထံဆၢကီၢ်ဆၢ ထံလီၢ်ကီၢ်ပူၤထံဂုၤကီၢ်ဂၤသ့ၣ်တဖၣ် ဒီး လၢတၢ်လီၢ်ကိးပူၤဒဲးသ့ၣ်တဖၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ဒ်န့ၣ်အသိး ပပှၤတနီၤလၢဘူၣ်တၢ်ဘါတၢ်တချုး တနီၤလၢအိၣ်လၢတၢ်ဖံးတၢ်မၤဘၣ်လဲၤက့ၤလၢအလီၢ်လီၢ်ဒၣ်ဝဲစ့ၢ်ကီး တၢ်ဆိၣ်ဂ့ၤတမံၤဃီစ့ၢ်ကီး အဝဲသ့ၣ်ကဒိးန့ၢ်ဘၣ် ဒ်ပဝဲကသ့အဂီၢ်စ့ၢ်ကီးမၤစၢၤန့ၣ်တက့ၢ်. ပၢ်ဧၢ, တၢ်လိၣ်ဒီးပှၤအါမံၤကစၢ်ထံၣ်တ့ၢ်ကွၢ်ဖျါလီၤ. ဝံသးစူၤသးကညီၤဒီးမၤစၢၤ မၤလၢမၤပှ့ၤန့ၢ်ပှၤ ဒိကနၣ်ဘၣ်ပတၢ်ဃ့သ့ၣ်တဖၣ် လၢနဖိခွါခရံာ်ကစၢ်မံၤအဃိလီၤ. ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ပဃ့တၢ်ဆိၣ်ဂ့ၤ, ပပၢ်ကစၢ်ယွၤလၢအတ့ပှၤဒီးသ့ၣ်ညါပသး, သ့ၣ်ညါပသူၣ်ပသးခဲလၢာ်တဂၤဧၢ, ယဲဃီၤဆူနခီၣ်ထံးမဲာ်ညါလီၤ. ဆၢကတီၢ်ခဲအံၤတဂီၤညါအံၤ နကတိၤတၢ်ခီဖျိသရၣ် ဒီးမ့ၢ်စ့ၢ်ကီးလီၤ. လၢပဝဲသ့ၣ် နဖိနလံၤခဲလၢာ်အကျါ ယမ့ၢ်ပှၤအအၢကတၢၢ်တဂၤလီၤ. ယသ့ၣ်ညါလီၤယသးလီၤ. အဃိယဟဲဃီၤဆူနခီၣ်ထံးမဲာ်ညါ ပှဲၤဒီးတၢ်ပီၢ်ယၢ်လိာ်သးလီၤ. ဃၣ်ကဒါက့ၤသးလၢကျဲအၢကန့ၢ်ကသ့အဂီၢ်, ပၢ်စီဆှံယွၤဧၢ, ဝံသးစူၤ ပၢပၢၢ်ဘၣ်ယၤန့ၣ်တက့ၢ်. ယအိၣ်ဒီးတၢ်ခွဲးတၢ်ယာ်လၢယကဃ့ပျၢ်တၢ်ကမၣ်လၢနအိၣ်လီၤ. ဒီးတဘျီဃီဃုာ်ကယဲၢ်ပှၤလၢဘူၣ်တၢ်ဘါတၢ် သကိးဃုာ်ဒီးယၤ လၢသရိာ်စိမိၤပူၤမ့ၢ်ဂ့ၤ, လၢ line ဖီခိၣ်မ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ပဝဲသ့ၣ်ကိးဂၤဒဲး ပဖျါလၢနမဲာ်ညါ, ခီဖျိကစၢ်ခရံာ်အဃိ ပဖျါဒ်သိးပှၤတီပှၤလိၤလီၤ. ဘၣ်ဆၣ်ပအၢပသီလီၤ. လၢပှၤခဲလၢာ်အကျါန့ၣ် ယမ့ၢ်ပှၤလၢအအၢကတၢၢ်လီၤ. အဃိသတးဒီးပၢ်ဧၢ, ဝံသးစူၤအဆိကတၢၢ် ပျၢ်ကွံာ်ဘၣ်ကယဲၢ်ယတၢ်သရၣ်ကမၣ်တၢ်အၢတၢ်သီသ့ၣ်တဖၣ်, ဒီးသးကညီၤဒိကနၣ်လၢ်ဘၣ်ယတၢ်ထုကဖၣ်န့ၣ်တက့ၢ်. မ့ၢ်စ့ၢ်ကီးလီၤ ပၢ်စီဆှံယွၤဧၢ, ထီဘိထီဘိ ပဘါထုကဖၣ်တၢ်လၢပထးခိၣ်, ပသူၣ်ဝံၣ်သးဆၢတၢ်လၢပထးခိၣ်, ဘၣ်ဆၣ်ဒီးမ့ၢ်တၢ်တုၤလီၤတီၤလီၤလၢပသးဧါန့ၣ် ပတသ့ၣ်ညါလီၤပသးဘၣ်. တဘျီဘျီ ပဟဲဃီၤဆူနခီၣ်ထံးမဲာ်ညါ ဒ်လုၢ်လၢ်အသိး, ဒ်ပမၤညီနုၢ်အသိး, ဘၣ်ဆၣ်ဒီးတဘျီဘျီ ပဟဲဒ်သိးလၢတၢ်ပာ်မၤပသးအသိး, တတုၤလီၤတထီၣ်ဘးဘၣ်. တဘျီဘျီပဟဲဒ်သိးလၢသူၣ်ဒံဝ့ၢ်သးဒံဝီၤဘၣ်ဆၣ်, ပဖျါဒ်သိးလၢပှၤဖၤရံၤၡဲသ့ၣ်တဖၣ်အသိးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, ဝံသးစူၤ ပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ်သ့ၣ်တဖၣ်န့ၣ်တက့ၢ်. နပာ်ပှၤလၢထံကီၢ်တဘ့ၣ်အံၤ, နအဲၣ်ပှၤဒိၣ်မး, ပအိၣ်ဒီးတၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်ဘၣ်နၤ, ပကစံးဘျုးနၤလၢပတၢ်အိၣ်မူပူၤလီၤ. ဘၣ်ဆၣ်ဒီး ပလဲၤဒၣ်လၢကျဲအၢကျဲသီသ့ၣ်တဖၣ်ထီဘိလီၤ. တမ့ၢ်လၢမၤသံမၤဝီတၢ်လၢစုလၢခီၣ်ဘၣ်. ဘၣ်ဆၣ်သနာ်က့ဒီး လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, ပၢ်စီဆှံယွၤဧၢ, လၢတၢ်ဆိကမိၣ်တၢ်သူၣ်က့ၣ်သးကါသ့ၣ်တဖၣ်မ့ၢ်ဂ့ၤ, လၢပသးညါပူၤ အိၣ်ဒီးကျဲအၢကျဲသီသ့ၣ်တဖၣ်လီၤ. ဆၢကတီၢ်နၣ်ရံၣ်ခဲအံၤ, ပၢ်စီဆှံယွၤဧၢ, ပဟဲက့ၤဆူနခီၣ်ထံးမဲာ်ညါ ကိးဒံကိးဂၤဒဲးလီၤ. မ်အပဝဲသ့ၣ်လၢ ဘူၣ်ထီၣ်ဘါထီၣ်နၤလၢဆၢကတီၢ်ခဲအံၤ, အိၣ်လၢနခီၣ်ထံးမဲာ်ညါခဲအံၤ, လၢတၢ်လီၢ်တပူၤအံၤ, လၢတၢ်လီၢ်ဘူးယံၤခဲလၢာ်ခဲဆ့, လၢဟံၣ်လၢဃီသ့ၣ်တဖၣ်ခဲလၢာ်ခဲဆ့, ဒိၣ်ဆံးပြံသွါခဲလၢာ်ခဲဆ့, ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး, ဒီးပီၢ်ယၢ်လီၤက့ၤပသး, ဃၣ်က့ၤပသးလၢကျဲအအၢ, ဒီးဟဲက့ၤဆူနခီၣ်ထံးမဲာ်ညါ, ပှဲၤဒီးတၢ်သူၣ်ကၢ်သးလီ, ပှဲၤဒီးတၢ်သူၣ်သဘှံးသးသဘှံး, ဒီးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤပသး, ဒီးကစၢ်ကထံၣ်က့ၤပှၤလၢဖိလၢအပီၢ်ယၢ်လီၤက့ၤအသးနီၢ်နီၢ်ဒ်ဖိသဒါ ဃၣ်က့ၤအသးဒီးဟဲက့ၤဆူအပၢ်အိၣ်အသိး, ဒီးပကအိၣ်က့ၤဒီးတၢ်ဆိၣ်ဂ့ၤလၢနဟ့ၣ်ပှၤကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပထံပကီၢ်အပူၤ ပှၤလၢတသ့ၣ်ညါနၤအိၣ်ဝဲဒၣ်အါမးလီၤ. အဝဲသ့ၣ်တဖၣ်န့ၣ် တမ့ၢ်ပှၤလၢသ့ၣ်ညါနၤအဃိသတးဒီး လဲၤလၢကျဲအအၢ, မၤတၢ်အအၢအသီသ့ၣ်တဖၣ်, အိၣ်ဒီးတၢ်သူၣ်အၢသးသီ, အိၣ်ဒီးတၢ်တတီတလိၤသ့ၣ်တဖၣ်, အိၣ်ဒီးတၢ်မၤသံမၤဝီ တၢ်လံၣ်တၢ်လီသ့ၣ်တဖၣ်, တၢ်အဲၣ်နၢအဲၣ်ပှဲၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးပဝဲသ့ၣ်နဖိနလံၤသ့ၣ်တဖၣ် လၢထံကီၢ်တဘ့ၣ်အံၤအညါပူၤစ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤပသးနီၢ်နီၢ်ဒီး တၢ်အိၣ်ဘူးကလီၤဆီဒီးအဝဲသ့ၣ်, ပကမ့ၢ်ပှၤသ့ၣ်တဖၣ်လၢ ဃၣ်က့ၤပသးလၢကျဲအၢအိၣ်ဒီးဟဲက့ၤဆူနခီၣ်ထံးမဲာ်ညါ, ပှဲၤဒီးတၢ်သူၣ်ကၢ်သးလီ, ပှဲၤဒီးတၢ်ပီၢ်ယၢ်လီၤက့ၤပသးနီၢ်နီၢ်ကသ့, ပၢ်ဧၢ, ဝံသးစူၤပျဲနသးမုၢ်စီဆှံ ပၢပၢဒီးမၤတၢ်လၢပပူၤန့ၣ်တက့ၢ်. ပမ့ၢ်ပှၤခရံာ်ဖိလီၤ. ပမ့ၢ်နဖိနလံၤလီၤ. ဘၣ်ဆၣ်သနာ်က့ဒီး အါစုအါဘျီန့ၣ် ပအိၣ်ဒီးတၢ်လူၤပသး, ပမၤတၢ်လၢပသး, ပဟးလၢပသး, ပစံးကတိၤတၢ်ဖဲပသး, ပတၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီး တလီၤဆီဒီးပှၤလၢတသ့ၣ်ညါနၤသ့ၣ်တဖၣ်ဘၣ်. ပတသ့ၣ်ညါရ့ဒီးနၤလၢတၢ်ဖးလံာ်စီဆှံတၢ်ထုကဖၣ်ဘၣ်. ပတသ့ၣ်ညါလဲၤတၢ်လၢတၢ်ဘၣ်နသးဘၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤ ဘှီက့ၤပှၤ, ပျဲနသးမုၢ်စီဆှံဘှီက့ၤပှၤ, မိၢ်က့ၤပှၤ လၢကျဲလၢအဘၣ်, လၢဆၢကတီၢ်အၢသီကီခဲအပူၤအံၤ, ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဃုာ်ဒီးပှၤလၢတသ့ၣ်ညါနၤသ့ၣ်တဖၣ်ဒ်သိးသိးန့ၣ်လီၤ. ဘၣ်မနုၤအဃိလၢပတလီၤဆီလဲၣ်. တဂီၤညါအံၤန့ၣ် ခီဖျိလၢနကတိၤတၢ်ဒီးပသရၣ်ဒိၣ်အဃိ နကတိၤတၢ်ခီဖျိသရၣ်ဒိၣ် ဒုးသ့ၣ်ညါက့ၤပှၤ ဒုးသ့ၣ်နီၣ်ထီၣ်က့ၤပှၤအဃိသတးဒီး ပမဲာ်ဆှးဒိၣ်မးလၢ ပထံၣ်လီၤက့ၤပတၢ်ကမၣ်န့ၣ်လီၤ. လၢပှၤအကျါန့ၣ်ယၤန့ၣ် ပှၤအၢကတၢၢ်လီၤ. ပၢ်စီဆှံယွၤဧၢ, ဝံသးစူၤ ပျၢ်ကွံာ်ယတၢ်အၢတၢ်သီသ့ၣ်တဖၣ်, ပျၢ်ကွံာ်ပဝဲသ့ၣ်ပတၢ်အၢတၢ်သီသ့ၣ်တဖၣ်ကိးဂၤဒဲး, ပကမ့ၢ်က့ၤပှၤသ့ၣ်တဖၣ်လၢထံၣ်လီၤက့ၤ ပတၢ်ဂံၢ်စၢ်ဘါစၢ်, ပတၢ်အၢတၢ်သီသ့ၣ်တဖၣ်, ဒီးတၢ်လူၤသးသ့ၣ်တဖၣ်, တၢ်ပာ်ထီၣ်ထီသးသ့ၣ်တဖၣ်, ဒီးပကဟဲက့ၤဆူကစၢ်ခီၣ်ထံးမဲာ်ညါ, ပကဘှီက့ၤပသး ဒ်စီၤပသရၣ်ဒိၣ်စီၤပီလူး တဘျီမ့ၢ်ပှၤလၢအထီဒါနၤဒီးမၤအၢမၤသီနၤလီၤ. ဘၣ်ဆၣ်သနာ်က့ဒီး တုၤပီၢ်ယၢ်လီၤက့ၤအသး, တုၤနသိၣ်က့ၤသီက့ၤအီၤဒီးထံၣ်က့ၤနတၢ်အဲၣ်နီၢ်နီၢ်ဒီးပီၢ်ယၢ်လီၤက့ၤအသးဒီး ဟဲက့ၤဆူနခီၣ်ထံးမဲာ်ညါ, ဃၣ်ကဒါက့ၤအသးလၢကျဲအၢခဲလၢာ်ခဲဆ့, ဒီးလဲၤတၢ်ဒီးနၤ, ဒီးမၤတၢ်နတၢ်သးခုကစီၣ်ပှဲၤဒီး တၢ်လၢာ်သူၣ်လၢာ်သး တုၤလၢအမုၢ်နံၤခံကတၢၢ်အသိးန့ၣ်, ပဝဲသ့ၣ်နဖိနလံၤသ့ၣ်တဖၣ်လၢအိၣ်လၢထံကီၢ်တဘ့ၣ်အံၤအပူၤအံၤ, စးထီၣ်လၢသရၣ်ဒိၣ်သမါထီသ့ၣ်တဖၣ်, တုၤလၢပဝဲသ့ၣ်သူၣ်က့သးပှၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ်, သူၣ်ဘီၣ်သးစၢ်သ့ၣ်တဖၣ်ခဲလၢာ်ခဲဆ့, ပအိၣ်လၢခရံာ်တၢ်အိၣ်ဖှိၣ်အပူၤအံၤသ့ၣ်တဖၣ်ခဲလၢာ်ခဲဆ့, ပှၤမၤတံၤမၤသကိးတၢ်သ့ၣ်တဖၣ်ခဲလၢာ်ခဲဆ့, ပကအိၣ်ဒီးတၢ်ပီၢ်ယၢ်လီၤက့ၤပသးနီၢ်နီၢ်, ဃၣ်ကဒါက့ၤပသးလၢကျဲအၢအိၣ်, ပသုတလူၤပသးမၤပသးတဂ့ၤ, မ့မ့ၢ်တခီပကဟဲက့ၤဆူနခီၣ်ထံးမဲာ်ညါ, ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ဒီးခီဖျိလၢပဘၣ်ဆိၣ်ဂ့ၤအဃိ, ထံကီၢ်တဘ့ၣ်အံၤကဘၣ်ဆိၣ်ဂ့ၤက့ၤလၢပဝဲသ့ၣ်အဃိ, ခီဖျိလၢပမ့ၢ်နဖိနလံၤအဃိ, ခီဖျိလၢပအိၣ်မူဒံးတၢ်ဘၣ်နသးအဃိ, ပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ကပီၤလၢပှၤလၢတသ့ၣ်ညါနၤသ့ၣ်တဖၣ်အဂီၢ်, ဒီးပှၤခဲလၢာ်န့ၣ် ကထံၣ်သ့ၣ်ညါက့ၤနၤ, စးထီၣ်လၢထံကီၢ်ခိၣ်နၢ်လၢပၢထံကီၢ်တဘ့ၣ်အံၤ, ဒီးထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့, ကထံၣ်သ့ၣ်ညါက့ၤနၤလၢကစၢ်အမ့ၢ်အတီ, ကစူၢ်က့ၤနာ်က့ၤနၤ, ခီဖျိလၢပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ, ပတၢ်စံးတၢ်ကတိၤ တၢ်ပာ်သူၣ်ပာ်သးအဃိ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဘၣ်နသးဒီး ထံကီၢ်တဘ့ၣ်အံၤ ကကဲထီၣ်က့ၤနတၢ်, ဒီးကအိၣ်က့ၤဒီးတၢ်မုာ်တၢ်ခုၣ်, ကအိၣ်က့ၤဒီးတၢ်တီတၢ်လိၤ, ကအိၣ်က့ၤဒီးတၢ်ဃူတၢ်ဖိး, ကအိၣ်က့ၤဒီးတၢ်အဲၣ်တၢ်ကွံကသ့အဂီၢ်, ပၢ်စီဆှံယွၤဧၢ, ဝံသးစူၤ သးကညီၤဒီးမၤစၢၤဘၣ်န့ၣ်တက့ၢ်. ပဃ့ကညးနၤသပှၢ်ပှၢ် လၢတၢ်ဆီၣ်လီၤသးန့ၣ်လီၤ. ပသ့ၣ်နီၣ်ထီၣ်တဘျီဃီဃုာ် ပပှၤကလုာ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, ပပှၤကလုာ်သ့ၣ်တဖၣ် တမ့ၢ်ပှၤအါဒိၣ်မးဘၣ်. ဘၣ်ဆၣ်သနာ်က့ဒီး ပှၤလၢအစူၢ်နာ်နာ်နၤအိၣ်, ပှၤလၢတစူၢ်နာ်နာ်နၤအိၣ်စ့ၢ်ကီးန့ၣ်လီၤ. ဒီးပှၤလၢတစူၢ်နာ်နာ်နၤသ့ၣ်တဖၣ်အတၢ်အိၣ်မူ တဘျီတခီၣ်န့ၣ် ပှၤလၢစူၢ်နာ်နာ်နၤသ့ၣ်တဖၣ် အတၢ်အိၣ်မူတလီၤဆီဒီးအဝဲသ့ၣ်စ့ၢ်ကီးဘၣ်. ပၢ်စီဆှံယွၤဧၢ, ပပှၤကလုာ်သ့ၣ်တဖၣ် ခိၣ်နၢ်သ့ၣ်တဖၣ် ဂုာ်ကျဲးစၢးတၢ်လၢထံကီၢ်အဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ဃူတၢ်ဖိးတအိၣ်ဘၣ်, တၢ်အဲၣ်တၢ်ကွံတအိၣ်ဘၣ်, တၢ်သးသူၣ်လီသးကွံဟီၣ်ခိၣ်အတၢ်သ့ၣ်တဖၣ် ဒိၣ်စိလၢအဝဲသ့ၣ်အပူၤအဃိသတးဒီး တုၤမုၢ်မဆါတနံၤအံၤန့ၣ် ပတမၤန့ၢ်တၢ်စံးဆၢဘၣ်. ပဃ့တၢ်ထဲလဲၣ်ထဲလဲၣ်ဘၣ်ဆၣ် ပတမၤန့ၢ်တၢ်စံးဆၢဘၣ်. တနံၤညါအံၤ တဂီၤညါအံၤ ကစၢ်ကတိၤတၢ်ဒီးပှၤ, ပထံၣ်လီၤက့ၤပသး, ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်လီၤ. ပဃ့ကညးနၤလီၤ. ပၢ်စီဆှံယွၤဧၢ, ပခိၣ်ပနၢ်လၢစူၢ်နာ်နာ်နၤသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ်အတၢ်အိၣ်မူ ဒ်လဲၣ်ဒ်လဲၣ်န့ၣ် နထံၣ်ဒီးနသ့ၣ်ညါလီၤ. ပှၤလၢလဲၤတၢ်လၢတၢ်ဘၣ်နသး ပာ်ဒိၣ်နၤ မ့ၢ်ဒၣ်ပှၤစှၤဂၤလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤ ဘီလိၤဃၣ်လိၤဘၣ်က့ၤခိၣ်နၢ်လၢ အမ့ၢ်နဖိနလံၤသ့ၣ်တဖၣ်လၢဟးကမၣ်ကျဲသ့ၣ်တဖၣ် ကဃၣ်လိၤက့ၤအသးလၢကျဲအၢ, ကပူၤဖျဲးဒီးတၢ်သူၣ်လီသးကွံဟီၣ်ခိၣ်အတၢ်သ့ၣ်တဖၣ်, ကပူၤဖျဲးဒီးတၢ်အီမူၤအီဘှီး တၢ်အဲၣ်လီၤသးသ့ၣ်တဖၣ်ခဲလၢာ်ခဲဆ့, ဒီးကကဲထီၣ်က့ၤ ဒိဂ့ၤတဲာ်ဘၣ် လၢပှၤလၢတသ့ၣ်ညါနၤသ့ၣ်တဖၣ်အမဲာ်ညါ, ဒီးပပှၤကလုာ်လၢတသ့ၣ်ညါနၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တၢ်အိၣ်မူအဃိသတးဒီး ကထံၣ်သ့ၣ်ညါက့ၤနၤ, ဒီးကအိၣ်မူက့ၤတီတီလိၤလိၤလၢနမဲာ်ညါ, ဒီးကပာ်ဒိၣ်နၤ, ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်နသးလၢတၢ်ကိးမံၤဒဲးဒီး မၤနၢၤတၢ်လၢကစၢ်အဂံၢ်အဘါကသ့အဂီၢ်န့ၣ်, ဆိၣ်ဂ့ၤဘၣ်ပပှၤကလုာ်ခိၣ်နၢ်သ့ၣ်တဖၣ်လၢဂုာ်ကျဲးစၢးတၢ်လၢထံကီၢ်အဂီၢ်သ့ၣ်တဖၣ် လီၤဆီဒၣ်တၢ်န့ၣ်တက့ၢ်. ပဝဲသ့ၣ်ပှၤကလုာ်ထံဖိကီၢ်ဖိသ့ၣ်တဖၣ်စ့ၢ်ကီး, ပအိၣ်ဒီးတၢ်ဂံၢ်စၢ်ဘါစၢ်န့ၣ် ကစၢ်ထံၣ်သ့ၣ်ညါတ့ၢ်လံ, ပအၢၣ်လီၤတ့ၢ်လံ. အဃိသတးဒီး ပဝဲသ့ၣ်ကညီဒီကလုာ် ဒ်ပမ့ၢ်ပှၤသ့ၣ်တဖၣ်လၢနဃုထၢတ့ၢ်ပှၤဆၣ်လၢမုၢ်ထီၣ်အသိးန့ၣ်, ပကမ့ၢ်စဲဃဲၤပှၤသ့ၣ်တဖၣ်လၢ ကဲထီၣ်စဲဃဲၤတၢ်ကပီၤနီၢ်နီၢ် လီၣ်ဖျါထီၣ်နလၤကပီၤနစိကမီၤ, ပှၤကထံၣ်နၤခီဖျိပဝဲသ့ၣ်တဖၣ်ပတၢ်အိၣ်မူ, ပတၢ်ပာ်သူၣ်ပာ်သး, ပတၢ်စံးတၢ်ကတိၤ, ပတၢ်အဲၣ်နၤပျံၤနၤသန့ၤသးလၢနၤသ့ၣ်တဖၣ်န့ၣ် ကကဲထီၣ်ဒိဂ့ၤတဲာ်ဘၣ်တၢ်ကပီၤလၢအဝဲသ့ၣ်အမဲာ်ညါကသ့အဂီၢ် မၤစၢၤဘၣ်န့ၣ်တက့ၢ်. ပသးလီတၢ်ဃူတၢ်ဖိးလၢထံကီၢ်အဂီၢ်လီၤ. ပသးလီတၢ်အဲၣ်တၢ်ကွံ တၢ်မုာ်တၢ်ခုၣ်လၢထံကီၢ်အဂီၢ်လီၤ. ဘၣ်ဆၣ်သနာ်က့ဒီး ပထံၣ်လီၤက့ၤပသးလီၤ. ပနီၢ်ကစၢ်ဒၣ်ဝဲ ပတမ့ၢ်ပှၤလၢမၤဃူမၤဖိးတၢ်ဘၣ်. ပတမ့ၢ်ပှၤလၢလီၣ်ဖျါထီၣ်တၢ်အဲၣ်တၢ်ကွံလီၤတံၢ်လီၤဆဲးဘၣ်အဃိသတးဒီး တုၤခဲအံၤန့ၣ် ပတမၤန့ၢ်တၢ်စံးဆၢဘၣ်. ပၢ်စီဆှံယွၤဧၢ, ဝံသးစူၤပၢပၢၤဘၣ်ပှၤ, ပျဲနသးမုာ်စီဆှံသိၣ်လိပှၤလၢတၢ်ကိးမံၤဒဲး, လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်စံးတၢ်ကတိၤခဲလၢာ်ခဲဆ့ တကးဒံးဘၣ် ပမ့ၢ်ပှၤသ့ၣ်တဖၣ်လၢရ့ဒီးနၤန့ၣ် စှၤဝဲဒၣ်ဒိၣ်မးလၢ ပှၤစူၢ်နာ်နၤနၤဖိအကျါန့ၣ်လီၤ. ပှၤအိၣ်ဝဲဒၣ်တနီၤလၢတုၤခဲအံၤန့ၣ် တအိၣ်ဒီးတၢ်ပီၢ်ယၢ်လီၤက့ၤသးဒီး တဟဲက့ၤဆူသရိာ်စိမိၤဘၣ်, တဟဲက့ၤဆူတၢ်အိၣ်ဖှိၣ်အပူၤဘၣ် အိၣ်ဝဲဒၣ်န့ၣ်လီၤ. အိၣ်ဒီးတၢ်လူၤသး အိၣ်ဒီးတၢ်မၤသး, ဒီးဘၣ်တၢ်စၢဃာ်လၢ တၢ်ကလုာ်ကလိၤသ့ၣ်တဖၣ်မ့ၢ်ဂ့ၤ, တၢ်ကျိၣ်တၢ်စ့သ့ၣ်တဖၣ်မ့ၢ်ဂ့ၤ, games သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်, ဒီးတၢ်မၤလၢာ်တၢ်ဆၢကတီၢ်လၢလၢ်ဖးထံဆဲးသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢနဟ့ၣ်ပှၤသ့ၣ်တဖၣ်အံၤ, ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ သူအီၤလၢတၢ်ဘၣ်နသး, မၤလၢာ်တၢ်ဆၢကတီၢ်လၢတၢ်ရ့ဒီးနၤ, တၢ်အဲၣ်ဖးနကလုၢ်ကထါ, တၢ်ကတိၤတၢ်ဒီးနၤလၢတၢ်ထုကဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢဘၣ်နသး, ဒီးနကထံၣ်ပှၤလၢအီၤ, ယဖိသ့ၣ်တဖၣ်အံၤ ဒိကနၣ်ယကလုၢ်မးလဲၣ်, ဒီးနကဆိၣ်ဂ့ၤပှၤ လၢပဝဲသ့ၣ်အဃိ ထံကီၢ်တဘ့ၣ်အံၤ ကဘၣ်ဆိၣ်ဂ့ၤက့ၤဝဲကသ့အဂီၢ်, ပၢ်စီဆှံယွၤဧၢ, မၤစၢၤဘၣ်န့ၣ်တက့ၢ်. ထံကီၢ်ဒီဘ့ၣ်အိၣ်ဒီးတၢ်ဟးဂူာ်ဟးဂီၤ, အိၣ်ဒီးတၢ်တမုာ်တခုၣ်, အိၣ်ဒီးတၢ်စုဆူၣ်ခီၣ်တကး လၢကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲးအဘၢၣ်စၢၤန့ၣ်လီၤ. ပၢ်စီဆှံယွၤဧၢ, ခိၣ်နၢ်လၢပၢထံကီၢ်တဘ့ၣ်အံၤ မ့ၢ်နစုတၢ်ဘၣ်တ့လီၤ. နဟ့ၣ်အခွဲးအယာ်အဃိသတးဒီး အဝဲသ့ၣ်မၤဝဲဒၣ်ဒ်အံၤသ့န့ၣ်လီၤ. ပဃ့ကညးနၤလီၤ. ဆၢကတီၢ်ခဲအံၤ ပၢ်စီဆှံယွၤဧၢ, ပဟဲက့ၤဒီးပီၢ်ယၢ်လီၤပသးလီၤ. ပဟဲက့ၤဒီးဃၣ်က့ၤပသးလၢကျဲအအၢအိၣ်လီၤ. ဝံသးစူၤဘှီက့ၤဘၣ်ထံကီၢ်ခိၣ်နၢ်သ့ၣ်တဖၣ်, အီၣ်ဟိထီၣ်ကျဲလၢအဝဲသ့ၣ်ကထံၣ်သ့ၣ်ညါက့ၤနၤ, အဝဲသ့ၣ်ကအိၣ်က့ၤဒီးတၢ်ပီၢ်ယၢ်လီၤသး, သးလၢအကိဒံးလၢာ်သ့ၣ်တဖၣ်န့ၣ် ကကပုာ်က့ၤဝဲဒ်သိးတၢ်ညၣ်, ဒီးကမ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါက့ၤလီၤက့ၤအတၢ်သရူးတၢ်ကမၣ်သ့ၣ်တဖၣ်, အသူၣ်အသးအအၢအသီသ့ၣ်တဖၣ်, ဒီးကဘှီက့ၤဝဲ, ဒီးကဟ့ၣ်က့ၤတၢ်မုာ်တၢ်ခုၣ်လၢထံဖိကီၢ်ဖိသ့ၣ်တဖၣ်အဖီခိၣ်ကသ့အဂီၢ်န့ၣ် ပဃ့ကညးနၤလီၤ. ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါ ပသူၣ်ပသးကိးဂၤဒဲးလီၤ. ပဟဲဆူနခီၣ်ထံးမဲာ်ညါဒ်လဲၣ်ဒ်လဲၣ်န့ၣ် နထံၣ်ဒီးနသ့ၣ်ညါလီၤ. အဃိသတးဒီး ပတၢ်ပီၢ်ယၢ်လီၤက့ၤပသးတဘျီအံၤ ကမ့ၢ်စ့ၢ်ကီးတၢ်နီၢ်နီၢ်ကိးဒံကိးဂၤဒဲးကသ့အဂီၢ်န့ၣ် ဝံသးစူၤမၤစၢၤဘၣ်ပှၤန့ၣ်တက့ၢ်. ခရံာ်တၢ်အိၣ်ဖှိၣ်ကိးဖုဒဲးစ့ၢ်ကီး အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. လၢထံကီၢ်အဂီၢ်န့ၣ် ခရံာ်တၢ်အိၣ်ဖှိၣ်ကိးဖုဒဲး လၢစးထီၣ်လၢခိၣ်နၢ် ခဝ့ၡၢၣ်ခိၣ်နၢ်သရၣ်သမါသ့ၣ်တဖၣ်ဒၣ်လဲာ် ဒုၣ်တၢ်အီၣ်ဒီးဘါထုကဖၣ်ကိးဆၢကတီၢ်ဒဲးလီၤ. ဘၣ်ဆၣ်ဒီးပတၢ်ထုကဖၣ်သ့ၣ်တဖၣ်န့ၣ် ဘၣ်မနုၤဃိလၢတုၤလၢခဲအံၤပတန့ၢ်ဘၣ်ဒံး တၢ်စံးဆၢလဲၣ်န့ၣ် တဂီၤညါအံၤပထံၣ်လီၤက့ၤပသးခဲလၢာ်လီၤ. အဃိသတးဒီးပဃ့တၢ်လီၤ. ပၢ်စီဆှံယွၤဧၢ, ဝံသးစူၤဘှီက့ၤပဝဲသ့ၣ်ကိးဂၤဒဲး, နဖိနလံၤလၢအိၣ်လၢထံကလီၢ်ကီၢ်ပူၤတဘ့ၣ်အံၤ လၢစူၢ်နာ်နာ်နါခဲလၢာ်ခဲဆ့, ပတၢ်ပာ်သူၣ်ပာ်သးသ့ၣ်တဖၣ် ပကဘှီက့ၤပသး, ဒီးပကဃၣ်က့ၤပသးလၢကျဲအအၢ, မိၢ်ပၢ်လၢအအိၣ်လၢကျဲအၢသ့ၣ်တဖၣ်စ့ၢ်ကီး ကဃၣ်က့ၤအသး, ဖိမုၣ်ဖိခွါသူၣ်ဘီၣ်သးစၢ်လၢအိၣ်လၢကျဲအအၢ လူၤအသးသ့ၣ်တဖၣ်စ့ၢ်ကီး ကဃၣ်ကဒါက့ၤအသး, ပပှၤကလုာ်ပထံဖိကီၢ်ဖိ ပတၢ်အိၣ်ဖှိၣ်ဖိလၢ လဲၤတုၤလၢထံဆၢကီၢ်ဆၢထံဂၤကီၢ်ဂၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီး ကအိၣ်ဒီးတၢ်ဃၣ်ကဒါက့ၤအသး လၢကျဲအအၢသ့ၣ်တဖၣ်ခဲလၢာ်ခဲဆ့, ပကဟဲသကိးဆူကစၢ်ခီၣ်ထံးမဲာ်ညါပှဲၤဒီးတၢ်ပီၢ်ယၢ်လီၤက့ၤပသး, ဒီးပကအိၣ်က့ၤဒီးတၢ်ဆိၣ်ဂ့ၤလၢကစၢ်ဟ့ၣ်ပှၤ, ဒ်ပမ့ၢ်ပှၤလၢအန့ၢ်သါတၢ်လၢကစၢ်ယွၤအအိၣ်အသိး, ပကမ့ၢ်စဲဃဲၤပှၤလၢအကၢကီၢ်ဒီးတၢ်န့ၢ်သါသ့ၣ်တဖၣ်ကိးဒံကိးဂၤဒဲးဒီး လၢပဃိန့ၣ် ထံကီၢ်တဘ့ၣ်အံၤ ကအိၣ်က့ၤဒီးတၢ်မုာ်တၢ်ခုၣ်ကသ့အဂီၢ်န့ၣ်, ပၢ်စီဆှံယွၤဧၢ, ပလူလီၤပသးလၢနမဲာ်ညါ လၢပှဲၤဒီးတၢ်ဆီၣ်လီၤသးဒီးဃ့ဘါထုကဖၣ်လၢနအိၣ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. ဝံသးစူၤသးကညီၤပျၢ်ကွံာ်ပဝဲသ့ၣ်ကိးဒံကိးဂၤဒဲး ပတၢ်သရူးတၢ်ကမၣ်တၢ်အၢတၢ်သီသ့ၣ်တဖၣ်, တူၢ်လိာ်ပတၢ်ဃၣ်ကဒါက့ၤပသးဒီးပဟဲဆူနအိၣ်, ဒီးမၤစၢၤဘၣ်က့ၤပထံပကီၢ်, ဆိၣ်ဂ့ၤက့ၤပဝဲသ့ၣ်ကိးဂၤဒဲး, ဆိၣ်ဂ့ၤက့ၤပထံပကီၢ်, ခီဖျိလၢကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤလၢသးဒီဖျၢၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ, လၢဒုးလၢဒုးပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးတနံၤအံၤသိၣ်ပှၤ, ဒီးနဲၣ်ပှၤလၢအကလုၢ်ကထါလၢပဝဲထံဖိကီၢ်ဖိ နဖိနလံၤသ့ၣ်တဖၣ်ကအိၣ်ဒီးတၢ်ဆီၣ်လီၤက့ၤပသးလၢကစၢ်မဲာ်ညါ, ဒီးဃုက့ၤကစၢ်ယွၤဖဲပအိၣ်လီၤပတုၤလီၤ, ကွၢ်ထီၣ်က့ၤတၢ်ဆူကစၢ်အိၣ်လၢတၢ်ကီကတီၤ, ဒီးဘါထုကဖၣ်သကိးလၢကယဲၢ်မ့ၢ်တၢ်ဘါထုကဖၣ်ဒီးတနံၤညါအံၤ, ဃၣ်တရံးက့ၤပသးလၢတနံၤညါအံၤတၢ်ဆီၣ်လီၤက့ၤပသးလၢကစၢ်မဲာ်ညါ, ဒ်ပအိၣ်လၢခရံာ်အပူၤ ဒီးခရံာ်ကပၢတၢ်လၢပပူၤ, တၢ်အိၣ်မူလၢပၢၤထီၣ်ထီကစၢ်ယွၤ ကပာ်ထီၣ်ထီက့ၤအီၤ, ဃုာ်ဒီး ယွၤအလၤကပီၤကအိၣ်ဖျါထီၣ်က့ၤလၢတနံၤညါအံၤပတၢ်အိၣ်မူ, တၢ်လဲၤတၢ်, တၢ်စံးတၢ်ကတိၤ, တၢ်ဖံးတၢ်မၤ, တၢ်ဘူၣ်ထီၣ်ဘါထီၣ်ခဲလၢာ်, ကမ့ၢ်တၢ်ဘၣ်ကစၢ်သးနီၢ်နီၢ်, ကစၢ်ဖိခွါလၢတနံၤညါအံၤကအုၣ်သး, ကစၢ်ဖိခွါလၢက့ၤခီအုၣ်နီၢ်ကစၢ်အကလုၢ်ကထါ, တၢ်ဘူၣ်ထီၣ်ဘါထီၣ်လၢတနံၤညါအံၤ, ကမ့ၢ်တၢ်လုၢ်နၢမူစီဆှံ, ဃုာ်ဒီးပဝဲယွၤအပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးပှၤမၤသကိးတၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, တ တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.